တၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ, ဒီးယွၤ တၢ်အရ့ဒိၣ်န့ၢ်စၢ်ယွၤတအိၣ်. ပှၤတနီၤလၢတၢ်လုၢ်အီၣ်သးသမူဂီၢ်, ဂုာ်ကျဲးစၢးကပၢၤယွၤခိၣ်တုၤခီ, ဘၣ်အူကီၢ်စှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီၢ်နၢ်ဒိၣ်လဲၣ်. ကမ့ၢ်တုၤဘၣ်လၢကီၢ်ဒ်အမဲရကၤ, ကမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, တအိၣ်ဝဲနီတကူတံၢ်သကိး, တိၢ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. ပိာ်ထွဲ ခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ်ကမၣ်နသး ခီခါလၢနဒုးနဲၣ်တၢ်အဂ့ၢ် မ်ယကပိာ်ထွဲ ခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ်ကမၣ်နသး ဆူအတၢ်ဖံးတၢ်မၤခဲလၢာ် သးအတၢ်ဆိကမိၣ်တဖၣ် ကမၣ်နသး. ကမၣ်နသး. ခီခါလၢနဒုးနဲၣ်တၢ်အဂ့ၢ် မ်ယကပိာ်ထွဲ ခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ်ကမၣ်နသး ခီခါလၢနဒုးနဲၣ်တၢ်အဂ့ၢ် မ်ယကပိာ်ထွဲ ခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ်ကမၣ်နသး ဆူအတၢ်ဖံးတၢ်မၤခဲလၢာ် သးအတၢ်ဆိကမိၣ်တဖၣ် ကမၣ်နသး. ကမၣ်နသး. နံၤနဲၣ်တိၢ်ပာ်လၢယဂီၢ်. နံၤနဲၣ်တိၢ်ပာ်လၢယဂီၢ်. အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢကစၢ်ယွၤပာ်မူပာ်ဂဲၤဒံးပှၤ, ဒီးကစၢ်ယွၤဟ့ၣ်ဒံးပှၤမုၢ်နံၤမုၢ်သီ လၢပကအိၣ်မူ ဒီးမၤလၤကပီၤဒံးအီၤ, ဘူၣ်ထီၣ်ဘါထီၣ်ဒံးအီၤ, အဃိဒီးပစံးဘျုးက့ၤကစၢ်ယွၤဒိၣ်မး လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပကသုးဘူးဘၣ်ပသးလၢအခီၣ်ထံးမဲာ်ညါအဃိန့ၣ်လီၤ. ဒီးဟါနၤရဝဲအံၤ ပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးကိးဂၤဒဲး, ဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဘၣ်စ့ၢ်ကီးပမိၢ်ပၢ် ပဒီပုၢ်ဒီဝဲၢ်သ့ၣ်တဖၣ်, ပဖံဖုသရၣ်သမါသ့ၣ်တဖၣ်အိၣ်လၢတၢ်လီၢ်အယံၤသ့ၣ်တဖၣ်, လၢအဝဲသ့ၣ်အဂီၢ်ဒုးကမ့ၢ်ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ ဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢ သုဝဲကိးဒံကိးနီၢ်ဂၤဒဲးအလိၤထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤန့ၣ် ပကလဲၤလၢပတၢ်ဘူၣ်ထီၣ်ဘါထီၣ်က့ၤယွၤအဆၢကတီၢ်, ဒီးပကရူၢ်သကိးပမီထိၣ်လၢမ့ၢ် 1 ၡမူၤအ့လး 12:24, မ့ၢ်ဝံၤန့ၣ်ဒီးကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပဃ့ဘါထုကဖၣ်ကွဲမုာ်ကစၢ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသုတၢ်လၢာ်ပသးဘူးစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, နဆှၢခီဖျိပှၤလၢတနံၤဘၣ်တနံၤ တသီဘၣ်တသီ, ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ် ပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤ, ဒီးတကးဘၣ် ပအိၣ်ပဆိးဘၣ်ဒံးဂ့ၤဂ့ၤဘၣ်ဘၣ်, ဒီးပတဃ့ၢ်မှံဟးဖျိးဘၣ်ဒံးဘၣ်, ပအိၣ်ဘၣ်လၢဟံၣ်လၢဃီ, ပအိၣ်ဘၣ်ဂ့ၤဂ့ၤမံဘၣ်ဂ့ၤဂ့ၤ, ဒီးတကးဘၣ်န့ၣ် ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကသုးဘူးပသးလၢနခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်က့ၤနၤ တကတီၢ်ဘၣ်တကတီၢ်, တကတီၢ်ဘၣ်တကတီၢ်အဃိဒီး ပစံးဘျုးနၤဒိၣ်မးန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. လၢမုၢ်ဟါဒီးဆၢကတီၢ်နၣ်ရံၣ်ဝဲလီၤ. ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ လၢပဟဲဆူနခီၣ်ထံးမဲာ်ညါ ဒီးပသုးဘူးပသးဆူနအိၣ်, ဒ်သိးဒီးပကနၢ်ဟူဘၣ်နကလုၢ်ကထါ လၢတဟါညါလၢကကတိၤတၢ်ဒီးပှၤ, အဃိဒီးပစံးဘျုးနၤလၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်ဒ်အံၤအသိးအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, လၢမုၢ်ဟါဒီးဆၢကတီၢ်နၣ်ရံၣ်ဝဲအံၤ ပကွဲမုာ်ကစၢ်သးဘိယွၤလီၤ. ကဟဲလီၤအိၣ်ဒီးပှၤ လၢပတၢ်ဘူၣ်တၢ်ဘါတဘျီညါအံၤ ခီၣ်ထံးခၢၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်, ဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်သိၣ်လိနဲၣ်ယုၤပှၤလၢကစၢ်ယွၤအကလုၢ်ကထါအပူၤ ဖှူအီၤလၢနသးမုၢ်စီဆှံ အိၣ်ဒီးအီၤ ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး က့ၤမ့ၢ်ခံကထၢလၢာ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးပဝဲလၢမ့ၢ်နပှၤဂီၢ်မုၢ် နဖိမုၣ်ဖိခွါသ့ၣ်တဖၣ် လၢပပာ်ဖှိၣ်ထီၣ်ပသးလၢတၢ်လီၢ်တတီၤညါအံၤ, ဒီးပပာ်ဖှိၣ်ထီၣ်ပသးလၢဆၢကတီၢ်တကတီၢ်အံၤ, လၢတၢ်လီၢ်ဂၤပူၤဂၤတီၤလီၤ, လၢကလံၤကျါမ့ၢ်ဂ့ၤ, လၢထံဂၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢခဲလၢာ်ခဲဆ့, ကစၢ်ယွၤကဆိၣ်ဂ့ၤက့ၤကစၢ်ဖိမုၣ်ဖိခွါ လၢမုၢ်တဟါညါအံၤလၢပာ်ဖှိၣ်ထီၣ်သကိးပသး လၢပကသုးဘူးသးလၢကစၢ်ခီၣ်ထံးမဲာ်ညါအံၤ ကစၢ်ဧၢ, ပၢၤက့ၤပှၤ, ဒီးပျဲနသးမုၢ်စီဆှံပၢၤဘၣ်ပှၤကိးဒံကိးနီၢ်ဂၤဒဲး လၢပတၢ်အဲၣ်ဘူၣ်ထီၣ်ဘါထီၣ်နၤအံၤန့ၣ်ဒီး ပသးကစၢၢ်ဆၢဒီးနၤ, ဒီးတၢ်ဘူၣ်ထီၣ်ဘါထီၣ်နၤန့ၣ် ကမ့ၢ်ဒၣ်ဝဲလၢသူၣ်လၢသး လၢတၢ်မ့ၢ်တၢ်တီနီၢ်နီၢ်ကသ့န့ၢ်မၤစၢၤပှၤန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ်သူၣ်အၢသးခံး လၢအိၣ်လၢပပူၤသ့ၣ်တဖၣ်ခဲလၢာ်ခဲဆ့, ဒီးမၤက့ၤပသူၣ်ကဆှၢသးကဆှီ, ဒီးပသးပူၤကပှဲၤဒီးတၢ်သူၣ်ခုသးခု, ခီဖျိလၢပအိၣ်ဘၣ်လၢနဂၢၢ်ပူၤကသ့န့ၢ်မၤစၢၤပှၤန့ၣ်တက့ၢ်. ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ကတီၢ်နၣ်ရံၣ်ဝဲအံၤ ပတၢ်ဘူၣ်ထီၣ်ဘါထီၣ်နၤ, လီၤဆီဒၣ်တၢ်စဲးဖီကဟၣ် လၢပသူအီၤ ပအးလီၤလၢနစုပူၤကပူၤဖျဲးဒီးတၢ်ဟးဂူာ်ဟးဂီၤ, ဒီးဆိၣ်ဂ့ၤဘၣ်က့ၤဒံးစ့ၢ်ကီး လဲၤ connection သ့ၣ်တဖၣ်စ့ၢ်ကီးကဂ့ၤဝဲ, ဒီးကဘၣ်လီၢ်ဘၣ်စးစ့ၢ်ကီးဝဲန့ၣ် မၤစၢၤဘၣ်န့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်က့ၤဒံးစ့ၢ်ကီး ဖိမုၣ်လၢဖီၣ်န့ၢ်ပှၤစဲးဖီကဟၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ဖိမုၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးဖံလၢဒ့န့ၢ်ပှၤတၢ်မ့ၢ်ဂ့ၤ, ကစၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ပၢ်ယွၤဧၢ, ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်, ပတလၢတပှဲၤလၢအိၣ်ဒီးပှၤခဲလၢာ်ကိးဒံကိးနီၢ်ဂၤဒဲး, ဒီးတူၢ်လိာ်ဒိကနၣ်က့ၤတၢ်ထုကဖၣ်, ဒီးတူၢ်လိာ်က့ၤပတၢ်ဘူၣ်ထီၣ်ဘါထီၣ်နၤ တကတီၢ်အံၤန့ၣ်တက့ၢ်. ထဲလၢခရံာ်ကစၢ်မံၤပဃ့ကညးနၤ, ပစံးဘျုးနၤ, ဒီးပဒိးအးလီၤက့ၤတၢ်ဆၢကတီၢ်တကတီၢ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ် စံးထီၣ်ပတြၢၤထါသးဝံၣ် ဒ်ပသးဝံၣ်ညီနုၢ်တ့ၢ်အီၤအသိးန့ၣ်လီၤ. ထါသးဝံၣ်နီၣ်ဂံၢ် 1, ပထိၣ်သရိာ်ဘါယွၤမုၢ် အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ပဝဲဆၢထၢၣ်သးကိးဆၢဒၢန့ၣ်တက့ၢ်. ယသးခုစံးဒိၣ်လဲၣ်, တုၤပှၤစံးယၤဖဲ, ပဘၣ်သးခုပယွၤတက့ၢ်. အလၢယသးဒီဖျၢၣ်, ယတစံးဘၣ်ကစၢ် ပှၤမုၣ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤဒီးပဖံဖံလၢအဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တဟါညါအံၤ ဖးဒိကနၣ်လံာ်စီဆှံဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲ ဃုထၢဝဲဒၣ်အသိးန့ၣ်လီၤ. လံာ်ကလၤတံအဆၢဒိၣ် 6 အဆၢဖိ 7 ဒီးတုၤလၢ 10, လံာ်ကလၤတံအဆၢဒိၣ် 6 အဆၢဖိ 7 ဒီးတုၤလၢ 10. သုတလီလီၤသုသးတဂ့ၤ, ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢအဖှံတၢ်ဘၣ်ဃးဒီးအညၣ်ဒၣ်ဝဲန့ၣ် ကကူးတၢ်အုၣ်သံဘၣ်ဃးဒီးတၢ်ညၣ်န့ၣ်, ဒီးပှၤလၢအဖှံတၢ်ဘၣ်ဃးဒီးသးန့ၣ် ကကူးတၢ်မူလီၤထူလီၤယိာ်ဘၣ်ဃးဒီးသးန့ၣ်လီၤ. ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤမုၢ်လါဘၣ်ဒီး ပကကူးတၢ်န့ၣ်လီၤ. မၤသးဒ်န့ၣ်ဒီး ဖဲပအိၣ်ဒီးအဆၢကတီၢ်န့ၣ် မ်ပမၤဂ့ၤတၢ်လၢပှၤကညီကိးဂၤဒဲးတက့ၢ်, ဘၣ်ဆၣ်ဒီးအါတက့ၢ်လၢပှၤစူၢ်က့ၤနာ်က့ၤတၢ်အဟံၣ်လီၤ. တဟါညါအံၤ ပပှၤလၢကလုာ်အီၣ်လုာ်အီပှၤ ကစၢ်ကလုၢ်ကထါမ့ၢ်ဝဲဒၣ် ပသရၣ်ဒိၣ်နီၢ်ကစၢ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢစုပူၤလၢလၢပှဲၤပှဲၤန့ၣ်လီၤ. မ်ပကစၢ်ခရံာ်သးဘိ တၢ်ဃူတၢ်ဖိး လၢအိၣ်ဒီးအပျဲၢ်အခါ ဆၢဂ့ၤဝဲတဘိယူၢ်ဃီန့ၣ် တနံၤညါအံၤကအိၣ်ဒီးပှၤ, ဒီးပကအိၣ်လၢကစၢ်အဂၢၢ်ပူၤ ပှဲၤဒီးတၢ်သးခု, ဒီးပကဟံးန့ၢ်သကိး ကစၢ်ယွၤအတၢ်အၢၣ်လီၤသ့ၣ်တဖၣ် ပှဲၤဒီး ကစၢ်အကလုၢ်ကထါနဲၣ်ပှၤန့ၣ်တက့ၢ်. ယသ့ၣ်နီၣ်ထီၣ်က့ၤဖဲအပူၤကွံာ်စှၤနံၣ် ဖဲန့ၣ်အခါပဖု James အဝဲဒၣ်ဟဲက့ၤအိၣ်သကိးပှၤ ခဝံရှဲၣ်လၢ သးတၢ်ဝံဘၣ်ပှၤ, ဟဲက့ၤဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးတၢ်ဒိတဲာ်လၢတသးပ့ၤနီၣ်နီတဘျီန့ၣ်တဲဒၣ် colony အဝဲသ့ၣ်တဖၣ် အဝဲမံဟး colony ဆဲးတၢ်န့ၣ် အဝဲသ့ၣ်သူဝဲဒၣ် M သၢဖျၢၣ်, M တၢတဖျၢၣ်ဒ်မ့ၢ်ဒၣ် military လၢပစံးဝဲဒၣ်လၢအမ့ၢ်ဝဲဒၣ် သုးမုၢ်သံၣ်ဘိ, ခီပညီန့ၣ် အဂံၢ်အဘါလၢမ့ၢ်သုး, ဒီးအဝဲသ့ၣ်နဲၣ်ဆဲးတၢ်န့ၣ်လီၤ. M ခံဖျၢၣ်တဖျၢၣ် အဝဲသ့ၣ်မ့ၢ်ဒၣ် merchants လၢမ့ၢ်ဒၣ် ကုန်သည် စီးပွားရေး လၢအမ့ၢ်ဒၣ် တၢ်ကူၣ်လဲၤမၤကၤ, ဒီးသၢခါတခါလၢတၢ်လၢအဝဲသ့ၣ်သူဝဲဒ်န့ၣ် မ့ၢ်ဒၣ် mission လၢအမ့ၢ်ဒၣ် တၢ်နုာ်လီၤခီဖျိလၢ တၢ်သးခုကစီၣ်တပၤန့ၣ်လီၤ. ယကွၢ်လၢပထံပကီၢ်အပူၤ, ဝဲပထံပကီၢ်ဘၣ်ဝဲဒၣ် colony ကကနးနး ပလီၤဘၣ်လၢကလီၤဝါအစုပူၤ, ပလီၤဘၣ်ဝဲဒၣ်လၢပှၤအစုပူၤ, ဒီးပမ့ၢ်ကွၢ်ခဲအံၤ ကလီၤဝါအသုးဖိန့ၣ် ပထံၣ်သ့ၣ်ဒၣ်တၢ်သွၣ်ခိၣ်လီၤ. ဒ်န့ၣ်အသိး ကုန်သည် စီးပွားရေး လၢဘၣ်ဃးဒီး merchants န့ၣ် ပသ့ၣ်ထံၣ်လီၤ. ခိၣ်စိဆၢကတီၢ်ခဲအံၤ တၢ်မၤတဲာ်ဘျီန့ၣ် အိၣ်ဆိ, တၢ်လၢအိၣ်တ့ၢ်တခါန့ၣ် မ့ၢ်ဒၣ် mission လီၤ. နမ့ၢ်ကွၢ်တီအူပကူက့ မ့ၢ်ဒၣ် mission ကၠိ, အမးလ့ mission ကၠိ, Trinity ကၠိ, လၢအကပၤ mission ကၠိ, တၢ်သ့ၣ်တဖၣ်န့ၣ် အိၣ်တ့ၢ်ဝဲတုၤမုၢ်မဆါတနံၤအံၤန့ၣ်လီၤ. အဃိန့ၣ် တနံၤညါအံၤပဝဲ လၢပပှၤကလုာ်ကညီအထါစ့ၢ်ကီးအိၣ်ဝဲဒၣ် လၢအမ့ၢ်ဝဲဒၣ် ကညီမိၢ်ဖိကဒိၣ်စိဒၣ်လၢယွၤဒိၣ်အဃိလီၤ. အဃိန့ၣ် ပထံၣ်ဘၣ်ဝဲဒၣ်ခဲအံၤတၢ်အိၣ်သးတၢ်မၤအသး, ပကထံၣ်ဘၣ်လၢကၠိသ့ၣ်တဖၣ် တၢ်မၤလိမၤဒိးသ့ၣ်တဖၣ်အကျိၤကွၢ်န့ၣ် ပှၤတသ့ဘၣ်သူၣ်ဘၣ်သးဘျီန့ၣ် ပထံၣ်ဝဲဒၣ်လံာ်စီဆှံကၠိဖိနီၣ်ဂံၢ်သ့ၣ်တဖၣ်အါထီၣ်, ဒီးပှၤထီၣ်လံာ်စီဆှံကၠိသ့ၣ်တဖၣ်အါထီၣ်လီၤ. အဃိဒီးပထံၣ်ဘၣ်ဝဲဒၣ်ဒီးပသးခု, ဘၣ်ဆၣ်တနံၤအံၤပဝဲလၢအမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ်, ဒီးပဝဲလၢ ပမၤတ့ၢ်လံသ့ၣ်တဖၣ်, ဒီးပဖိပလံၤလၢပာ်လီၤသး လၢကမၤကစၢ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ်, တဟါညါအံၤပကမၤလိသကိးဝဲဒၣ် ကစၢ်ယွၤအကလုၢ်ကထါ လီၤဆီဒၣ်တၢ်ဒ်တဟါညါအံၤပသရၣ်မုၣ် ဖးထီၣ်ဝဲဒၣ်အသိးန့ၣ်လီၤ. လံာ်ကလၤတံ အဆၢဖးဒိၣ် ဖဲပကထံၣ်ဘၣ်ဝဲဒၣ် 6, လံာ်ကလၤတံ အဆၢဖးဒိၣ် 6 အဆၢဖိ စးထီၣ်လၢ 7, တဲဝဲဒၣ်, သုတလီလီၤသုသးတဂ့ၤ, ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. အဃိတနံၤအံၤန့ၣ် ပအဲၣ်ဒိးမၤလိသကိးကစၢ်အကလုၢ်ကထါ, ဒ်မ့ၢ်တၢ်မၤလိလံာ်စီဆှံအသိးန့ၣ်, ပအဲၣ်ဒိးဟ့ၣ်ဝဲဒၣ်အခိၣ်တီ လၢတနံၤအံၤပတိၢ်န့ၢ်အီၤကညီစ့ၢ်ကီးအဂီၢ်အဃိန့ၣ်, ပကမၤလိသကိး, မၤယွၤအတၢ်လၢတၢ်ကၢၣ်တၢ်ကျူတဂ့ၤ. ပတၢ်ဂ့ၢ်အခိၣ်တီဒုးအိၣ်ဒၣ်, မၤယွၤအတၢ်လၢတၢ်ကၢၣ်တၢ်ကျူတဂ့ၤ. တၢ်ဖံးအီၤန့ၣ် လံာ်စီဆှံအသိးလၢပှၤလီၤတံၢ်လီၤန့ၣ်, တၢ်တခါအံၤဒ်လီၤတံၢ်န့ၣ်ဒိၣ်, တၢ်လီၢ်လၢနဖှံတၢ်အလီၢ်န့ၣ်, မ့ၢ်တၢ်လီၢ်လၢနကဘၣ်က့ၤကူးတၢ်အလီၢ်, ဟးကူးလၢတၢ်လီၢ်ဂၤတန့ၢ်ဘၣ်. ဒ်နဖှံန့ၣ်အသိး, ဒ်နဖှံန့ၣ်အသိး, တၢ်လၢနဖှံန့ၣ်, နကဘၣ်က့ၤကူးတၢ်လၢနဖှံလီၤ. အဃိန့ၣ် တနံၤညါအံၤ, နဖှံတၢ်မနုၤလဲၣ်, နလီအီၣ်ကစၢ်ယွၤတသ့ဘၣ်. ပှၤအဂၤနလီအီၣ်မ့ၢ်န့ၢ်ကန့ၢ်သၢ, ဘၣ်ဆၣ်ကစၢ်ယွၤ နလီအီၣ်တသ့ဘၣ်. အဃိန့ၣ်, တဟါညါအံၤပဝဲသ့ၣ်တဖၣ်ကိးဂၤဒဲး လၢပအိၣ်လၢကစၢ်ယွၤအမဲာ်ညါ, တနံၤညါအံၤ ပကမ့ၢ်ဖိသ့ၣ်တဖၣ် လၢဒိးပၢဒိးဆှၢသးလၢကစၢ်အကလုၢ်ကထါ, လၢလံာ်စီဆှံတဆၢဘၣ်တဆၢလၢပကမၤလိအီၤန့ၣ်တက့ၢ်. အဃိန့ၣ် ပမ့ၢ်ကွၢ်ဝဲဒၣ်, တဲဝဲဒၣ်, ဒ်နဖှံအသိးန့ၣ်, နကကူးဘၣ်လီၤ. အဃိပထံၣ်ဘၣ်ဝဲဒၣ်, လၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်န့ၣ်, ပှၤလၢအဖှံလီၤဝဲဒၣ် ဘုဒီးကကူးဘၣ်က့ၤဝဲဒၣ်ဘုလီၤ. ဘၣ်ဆၣ်ခဲအံၤတၢ်အိၣ်သး နဖှံဘုဒၣ်လဲာ်, နက့ၤကူးဘၣ်ဘုအိၣ်ဝဲဒၣ်စ့ၢ်ကီးလီၤ. အဃိန့ၣ်, တနံၤညါအံၤပကမၤလိသကိး လံာ်စီဆှံအဆၢတနီၤ, လၢတၢ်ပှၤလၢအဖှံတၢ် ဒီးဟးဆှဲးဝဲတန့ၢ်, တၢ်လၢပဟးဆှဲးအီၤတသ့သ့ၣ်တဖၣ်အံၤ ပကထံၣ်ဘၣ်အီၤ. အဃိအဆိကတၢၢ်န့ၣ် ပကမၤလိသကိးဝဲဒၣ်, ပကကွၢ်သကိးအဆိကတၢၢ် တၢ်လၢဘၣ်ပာ်သူၣ်ပာ်သး အံၤကစၢ်ခရံာ်စ့ၢ်ကီးတဲပှၤန့ၣ်လီၤ. ကွၢ်ဖဲလံာ်တၢ်လီၣ်ဖျါ, ဒီးလံာ်စီဆှံအဆိကတၢၢ်တတီၤ, ဒီးအံၤမ့ၢ်မတၤလဲၣ်, ဒီးအဝဲဖှံတၢ်မနုၤလဲၣ်. အဃိန့ၣ် ပကွၢ်လံာ်တၢ်လီၣ်ဖျါအဆၢဖးဒိၣ် 12, အဆၢဖိ 3, အဆၢဖိ 9 န့ၣ်, ပကထံၣ်ဘၣ်ဝဲဒၣ် လံာ်စီဆှံတတီၤအံၤ တဲဝဲဒၣ်မတၤလဲၣ်, ပကထံၣ်ဘၣ်ဒၣ်ဖျါရှဲရှီဒီး အဃိသတးန့ၣ်, တုၤပကိးဒီးအမံၤလံန့ၣ် ပှၤတဂၤအံၤမၤတၢ်မနုၤလဲၣ်န့ၣ်, မ့ၢ်တၢ်တခါလၢ အိၣ်ဖျါဝဲဒၣ်ရှဲရှီဒီးန့ၣ်လီၤ. အဃိန့ၣ်, ပကွၢ်သကိး ဖးသကိးလံာ်တၢ်လီၣ်ဖျါအဆၢဖးဒိၣ် 9 တဲဝဲဒၣ်ဒ်လဲၣ်. မ့ၢ်, အဝဲအမံၤကိးကးမ့ၢ်ပှၤလီတၢ်, ပမ့ၢ်ကွၢ်ဒၣ်လံာ်တၢ်လီၣ်ဖျါ 12 အဆၢဖိ 9 န့ၣ်, တဲဝဲဒၣ်, မ့ၢ်ပှၤတဂၤလၢအလီတၢ်လီၤ. အဃိ, လံာ်စီဆှံတဲဒၣ်, ဖဲလံာ်ယိၤဘးအပူၤန့ၣ်, ဖဲယွၤအဖိသ့ၣ်တဖၣ်ဟဲပာ်ဖှိၣ်အသး, ဒီးတဲဝဲဒၣ် မတၤဟးလဲၣ်. အဘျီကစၢ်ယွၤသံကွၢ်ဒ်လဲၣ်, နဟဲလၢပျဲၢ်တဲမလဲၣ်, ယဟးဝ့ၤဝီၤလၢဟီၣ်ခိၣ်ဒီတဘ့ၣ်လီၤ. အဃိန့ၣ် တနံၤညါအံၤ, အဝဲဟးဝ့ၤဝီၤဝဲဒၣ် အရည်ရွယ်ချက်န့ၣ်မ့ၢ်ဒၣ်တၢ်မလဲၣ်, အဝဲအမံၤကိးဂၤ ပှၤလီတၢ် လၢကဟးလီတၢ်န့ၣ်လီၤ. အဃိကစၢ်ခရံာ် အဝဲဒၣ် ဖဲတဘျီန့ၣ် ဒိလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ် ကွၢ်ဖဲယိၤဟၣ်အဆၢဖးဒိၣ် 8 အဆၢဖိ 44, ယိၤဟၣ်အဆၢဖးဒိၣ် 8 အဆၢဖိ 44, ဖဲအံၤပထံၣ်ဘၣ်ဝဲဒၣ် ကစၢ်ခရံာ် အဝဲဒၣ်တဲပဝဲသ့ၣ်တဖၣ် လၢပသးတအိၣ်အီၤဘၣ် ဒီးပသးကဒံကဒါ ဘၣ်ဃးဒီးဟီၣ်ခိၣ်တၢ်မၤကွၢ်န့ၣ် ကစၢ်ခရံာ်ကတိၤဝဲဒၣ် တၢ်ကတိၤဝဲဒၣ်ဖဲန့ၣ်တဘီ, ယိၤဟၣ်အဆၢဒိၣ် 8 အဆၢဖိ 44 တဲဒၣ်ဒ်လဲၣ်, သုဝဲသ့ၣ်အံၤ, သုဘၣ်ဃးဒီးသုပၢ် ဒီးဖဲဒၣ်သုပၢ်အသးန့ၣ် တၢ်မိၣ်မၤသုသးလီၤ. အဝဲန့ၣ်လၢသီလံၤလံၤ မ့ၢ်ပှၤလၢအမၤသံပှၤကညီ, ဒီးတဆၢထၢၣ်ဘၣ်လၢတၢ်မ့ၢ်တၢ်တီအပူၤဘၣ်. အဂ့ၢ်ဒ်အံၤ, တၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. တုၤအကတိၤတၢ်ကဘျံးကဘျၣ်ဒီး, မ့ၢ်အကတိၤတၢ်လၢအတၢ်ဒၣ်ဝဲလီၤ. အဂ့ၢ်ဒ်အံၤ, မ့ၢ်ပှၤလၢအကတိၤတၢ်ကဘျံးကဘျၣ် ဒီးမ့ၢ်တၢ်ကတိၤကဘျံးကဘျၣ်အပၢ်လီၤ. အအံၤကစၢ်ယွၤတထံၣ်ဧါ. အဃိန့ၣ်ကစၢ်ယွၤမၤဃးလရာ်, တၢ်လၢလရာ် မ့ၢ်ဝဲဒၣ် တၢ်လီၢ်လၢပှၤကစံၣ်ညီၣ်, ကစၢ်ယွၤကစံၣ်ညီၣ်မုၣ်ကီၤလံၢ်လီၤ. တမ့ၢ်ပဂီၢ်ဘူး. ဘၣ်ဆၣ်မုၣ်ကီၤလံၢ်သ့ၣ်ညါဝဲဒၣ် ကစၢ်ယွၤကစံၣ်ညီၣ်အီၤလီၤန့ၣ်, အဝဲဒၣ် ကိးဃုာ်ဝဲဒၣ်ကစၢ်ယွၤအဖိသ့ၣ်တဖၣ်, ဒီးလ့ပစီဝဲဒၣ်ဒ်သိးကလီၤဃုာ်ဒီးအီၤ, ဒ်သိးကစၢ်ယွၤကပျၢ်ဝဲဒၣ်, အဖိသ့ၣ်တဖၣ်ပာ်အဃိကစၢ်ယွၤကပျၢ်ဝဲဒၣ် အ plan န့ၣ်လီၤ. ဘၣ်ဆၣ်ပကထံၣ်ဘၣ်လံဒ် ရှဲဝဲဒၣ် ရှဲရှဲလဲလဲလၢကစၢ်ယွၤအိၣ်ဒီးတၢ်စံၣ်ညီၣ်လၢမုၣ်ကီၤလံၢ်အဂီၢ်လီၤ. ကဲ, 2 သ့းစၤလနံ အဆၢဖးဒိၣ် 2 အဆၢဖိ 3, 2 သ့းစၤလနံ အဆၢဖးဒိၣ် 2 အဆၢဖိ 3, ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိတခါ လၢဘၣ်ဃးဒီးလံာ်စီဆှံပာ်ဖျါစ့ၢ်ကီးန့ၣ်လီၤ. 2 သ့းစၤလနံ အဆၢဖးဒိၣ် 2 အဆၢဖိ 3 န့ၣ် တဲဝဲဒၣ်ဒ်လဲၣ်. သုတဒိးလီသုသးလၢတၢ်နီတမံၤနီတဂၤတဂ့ၤ. အဂ့ၢ်ဒ်အံၤ, တၢ်ကဒံကဒါန့ၣ် မ့ၢ်တဟဲဆိဘၣ်, ဒီးတၢ်ဒဲးဘးပိာ်ခွါ, တၢ်ဟးဂီၤအဖိခွါဆဲး လၢအဂ့ၢ်လိာ်ဘှီလိာ်, ဒီးပာ်ထီၣ်ထီအသးလၢကယဲၢ်တၢ်လၢတၢ်ကိးအီၤလၢကစၢ်, လၢတၢ်ဘါအီၤအဖီခိၣ်, တုၤအဆ့ၣ်နီၤဝဲလၢယွၤအဟံၣ်ပူၤ, ဒီးဒုးနဲၣ်အသးလၢအမ့ၢ်ယွၤတဂၤန့ၣ်, မ့ၢ်တအိၣ်ဖျါထီၣ်ဒီး မုၢ်တနံၤန့ၣ်တတုၤဒံးဘၣ်. တၢ်တခါအံၤက့ သ့ popular လီၤ. မ့ၢ်သုထံၣ်အက့လၢ phone ဖီခိၣ်, က့သ့ popular လီၤ. တၢ်န့ၣ်ခ့ပှၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကိးဝဲဒၣ်ကစၢ်ခရံာ် အဝဲဒၣ် rapture, ဒီးပဝဲသ့ၣ်တဖၣ် ပကိးလၢကံစူတီၢ်ကၤလးအကတၢၢ်ဖိလၢအမ့ၢ် rapture ဒီးကဟဲက့ၤဝဲဒၣ်လၢ ဒီး ဘေးဒဏ်ကြီး လၢအမ့ၢ်တၢ်စံၣ်ညီၣ်အဆၢကတီၢ်ခဲအံၤန့ၣ်, ပထံၣ်ဘၣ်ဝဲဒၣ် တၢ်ကမၤအသးသပှၢ်ကတၢၢ် တဲဝဲဒၣ်ဒ်လဲၣ်. ဖဲပကထံၣ်ဘၣ်ဝဲဒၣ် ပှၤလီတၢ်တဂၤန့ၣ် အဝဲဒၣ်ကဟဲလီဝဲဒၣ်တၢ်တုၤဒၣ်လဲာ် အဝဲကဆ့ၣ်နီၤလၢတၢ်မနုၤလဲၣ်, လၢတၢ်လုၢ်ဟံၣ် လၢယွၤအလီၢ်ပစိာ်ဒီးကပာ်လီၤအသးဒ်သိးကစၢ်ယွၤလီၤ. အဃိန့ၣ် ပှၤကိးလၢ Antichrist လၢအမ့ၢ်ဒၣ်တၢ်မနုၤလဲၣ်, ပှၤလီတၢ်တဂၤ လၢအခီပညီမ့ၢ်ဝဲဒၣ် ပထံၣ်ဘၣ်ဒၣ်အက့လၢ ပှၤတဲဝဲဒၣ် Antichrist, Antichrist လၢအမ့ၢ်ဝဲဒၣ် ပှၤလၢကဟဲလီ အဝဲန့ၣ် တုၤလၢအဝဲဒၣ် ကလီဝဲဒၣ်တုၤဒၣ်လဲာ်လၢ ကသူၣ်ထီၣ်က့ၤဝဲဒၣ် တၢ်လုၢ်ဟံၣ် လၢပှၤအံၣ်စရ့လးဖိသ့ၣ်တဖၣ်မုၢ်လၢ်ဝဲဒၣ် လၢအမ့ၢ်ဒၣ် စီၤၡလိၤမိၣ်သးသူၣ်ထီၣ်န့ၣ် ပှၤကက့ၤသူၣ်ထီၣ်က့ၤတၢ်လီၢ်တတီၤန့ၣ်န့ၣ် အခဲအံၤပှၤမိၢ်သ့ၣ်တဖၣ်လၢ အဲၣ်ဒိးဘှီထီၣ်က့ၤတၢ်လုၢ် အဝဲသ့ၣ်မ့ၢ်ဃုာ်သးအတၢ်လီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်လၢ ကဘှီထီၣ်က့ၤဝဲဒၣ် ဒီးအဝဲသ့ၣ်တိာ်ပာ်ဝဲဒၣ် ဒီးဒုးထီၣ်အသးလၢတၢ်ဂ့ၢ်သ့ၣ်တဖၣ်န့ၣ်စ့ၢ်ကီးပာ်ဝဲဒၣ်လီၤ. အဃိန့ၣ် ခဲပထံၣ်ဘၣ်လၢတၢ်မနုၤလဲၣ်, တၢ်မၤအသး ပှၤကဟဲပၢၢ်ထီၣ်တဂၤ အဝဲဒၣ်န့ၣ် ကမၤဘံၣ်မၤဘၢဝဲဒၣ်ထံကီၢ်သ့ၣ်တဖၣ်ခဲလၢာ်ခဲဆ့, အဘျီန့ၣ် အဝဲဒၣ်ကတီခိၣ်ရိၣ်မဲဝဲဒၣ်ဒီးကဟ့ၣ်လီၤက့ၤတၢ်ကလုၢ် လၢပကဘှီထီၣ်က့ၤဝဲဒၣ် ယရူၤၡလ့ၣ်တၢ်လုၢ်ဟံၣ်, ဒီးတၢ်လီၢ်တတီၤအံၤမ့ၢ်ကဲထီၣ်လံန့ၣ် နဘၣ်ပာ်သူၣ်ပာ်သးလၢ တၢ်စိာ်ထီၣ်လၢပကိးတၢ် rapture န့ၣ်ဝံၤလံ. အဃိန့ၣ် ယသ့ပျံၤတၢ်တခါအံၤလီၤ. အခဲအံၤ အဃိန့ၣ် ပမ့ၢ်ကွၢ်ဒၣ်ခဲအံၤ business သမား လၢမ့ၢ်ပှၤမီကဘီယူၤတကျါန့ၣ် မဲာ်ညါမ့ၢ်မီကဘီယူၤန့ၣ် ပၢန့ၢ်ဒၣ် pilot တဂၤလီၤ. ဘၣ်ဆၣ်က့ဝဲသ့ၣ်ဘၣ်ပၢန့ၢ်လၢ pilot ခံဂၤ. ပှၤမီကဘီယူၤမ့မ့ၢ်ပှၤခရံာ်ဖိန့ၣ် ပာ်သ့ၣ်သ့ၣ်ကစၢ်ခရံာ် မ့ၢ်ကိးထီၣ်ဒၣ်တၢ်စိာ်ထီၣ်န့ၣ် ပှၤမီကဘီယူၤ မ့ၢ်ပာ်လၢ ထံၣ်ဆၣ်န့ၣ် မတၤကဆဲးမီကဘီယူၤလဲၣ်. အဃိအဝဲသ့ၣ်ဘၣ်ပၢန့ၢ်ဃာ်ဒၣ် spare တဂၤ. အခဲအံၤ ယစံၣ်တဲၤတဲလီၤတဲာ်တဲလီၤဒၣ်ဝံၤ အိၣ်ယဟါမၢ်ဆှံကနၣ် မ့မ့ၢ်ယဟါမၢ်ကပျီၣ်ဒံး သုမ့ၢ်ဟါမၢ်မ့ၢ်အိၣ်ဒံးတပျီၣ်ဧါ. အဃိန့ၣ် ဆိကမိၣ်ကွၢ် တၢ်ဆၢကတီၢ်တခါန့ၣ် rapture န့ၣ် တဲကမၤသးဒ်လဲၣ်. ပှၤမံလၢလီၢ်မံခိၣ်ခံဂၤန့ၣ် ကဘၣ်တၢ်စိာ်ထီၣ်ကွံာ်အီၤတဂၤ ခံဂၤတပာ်နီၤ. တကးဒီးပှၤဂုၤဝဲဒၣ် ဆၢဂ့ၤခံဂၤန့ၣ် ကပာ်တဂၤ. စီၤတၢ်တခါအံၤန့ၣ် ဒီးစီၤကနိၣ်လဲၤတၢ်ဒီးယွၤဒီးကစၢ်ယွၤစိာ်ထီၣ်အီၤ, စီၤအ့လံယၤကစၢ်ယွၤစိာ်ထီၣ်အီၤအသိးန့ၣ်, ပဝဲသ့ၣ်တဖၣ်ဒ်သိးပသုတလီၤနုာ်ဘၣ်ဆူ ဘေးဒဏ်ကြီးကာလ, အက့ ကျေးဇူးတော်ကာလ, ဒီးပသ့ၣ်ညါတၢ်အကတၢၢ်ဖိဒုးဘၣ် ကစၢ်ခရံာ်တဲဒၣ် ယတကျ့ၤဟဲက့ၤ, တၢ်ကမၤသး က့ဒ်တၢ်မၤသးသ့ၣ်တဖၣ် အစၢဒုးဒီးမၤဒုးထီၣ်လီၤ. ဟီၣ်ခိၣ်တခါ မၤတလ့တကတၢၢ်လၢၤနီတဘျီလၢၤ, ပှၤဘီၣ်ထီၣ်က့ၤဟံၣ်တဘူၣ်လၢၤနီတဂၤ အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, အခဲအံၤန့ၣ် တၢ်မၤအသးသ့ၣ်တဖၣ်အံၤ ပကအိၣ်ကတဲာ်ကတီၤပသးလီၤ. အခဲခဲပမၤလၢလံာ်စီဆှံဝံၤ တၢ်ဘါကၠိပဟါမၤခဲလၢာ်ဆူအံၤ ကပျီပသ့နီၤ, က့ၤထီၣ်လံ တၢ်စံၣ်ညီၣ်ဝဲတသ့ အဘၣ်ဆၣ်ပှၤလၢဟဲလၢလီၢ်ခံကျါမ့ၢ်ဃးဃုက့ၤပှၤနီၤ, စီၤန့ၣ်ဆိကမိၣ်ကွၢ် တၢ်တခါန့ၣ်မ့ၢ်မၤအသးန့ၣ် ကမၤသး ကဘီယူၤ, ပှၤမီကဘီယူၤ ပှၤမ့ၢ်ကိးထီၣ်စ့ၢ်ဘၣ်မနုၤလဲၣ်, မ့ၢ်ပာ် rapture စ့ၢ်ဘၣ်မနုၤလဲၣ်, လၢတမ့ၢ်ခရံာ်ဖိတဂၤကဆဲးမီက့ၤ အသ့ၣ်ဖျဲဃာ် ဘၣ်ဆၣ်ပဝဲပှၤခရံာ်ဖိသ့ၣ်တဖၣ် အ့စ့လီၤ. ပဝဲပမၤတၢ်သးခုကစီၣ်သ့ၣ်တဖၣ် ပအိၣ်အ့စ့ဒံး, အဃိသရၣ်တဂၤမီကဲစံး တဲယဲတသ့ဖးလံာ် ဒီးတနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် နမ့ၢ်တဖးလံာ်ဂၤဆိမ့ၢ်လံာ်စီဆှံဒ်တၢ်မနုၤလဲၣ်. အဃိတဝဲသ့ၣ်တဖၣ် တဟါထါပမၤလိကစၢ်အကလုၢ်ကထါန့ၣ် ဒ်သိးကစၢ်အကလုၢ်ကထါသ့ၣ်တဖၣ် အသီအသီလၢအိၣ်လၢလံာ်စီဆှံပူၤ ပဖီၣ်ထုးထီၣ်က့ၤအီၤ ကန့ၢ်အီၤန့ၣ် ပဘၣ်ဟံးဃီတၢ်ဆၢကတီၢ် ခဲမုၢ်ဆ့ၣ်တနံၤယကဟဲဆ့ၣ်နီၤဒံး ယတမၤတၢ်နီတမံၤ ယသးဟဲကနၣ်တၢ် ကစၢ်ကလုၢ်ကထါတၢ်ယသ့ၣ်ညါပှၤမုၢ်ရၢကမၤတၢ်ဒုၣ်တၢ်အီၤဒံး မ်ပှၤလၢကတဲာ်ကတီၤသးကဘၣ်မၤလံာ်စီဆှံဆၢကနၣ်, မ့ၢ်တဘျီဘျီအီၤလံာ်စီဆှံလၢဟ့ၣ်ပမၤအလိၣ်ဘၣ်ခဲလၢာ်ဒီးမၤသး တၢ်ကွဲးအီၤပသး အသီတအိၣ်, ဆိတၢ်လၢပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးန့ၣ်တၢ်မနုၤလဲၣ်. စီၤဖံန့ၣ်ပထံၣ်ဘၣ်မနုၤလဲၣ်, ပဘၣ်ကတဲာ်ကတီၤဆိဃာ်ပသး, ပဘၣ်ကတဲာ်ကတီၤဆိဃာ်ပသး, ဘၣ်မနုၤလဲၣ်န့ၣ် လံာ်စီဆှံဒ်သိးမုၢ်ကပကွၢ်ဒၣ် ခံသ့းစၤလနံ, အခဲအံၤဘၣ်ပာ်သူၣ်ပာ်သး သုတဒိးလီသုသးလၢတၢ်နီတမံၤနီတဂၤတဂ့ၤ. ကစၢ်ခရံာ် အံၤ စီၤပီလူးတဲဝဲဒၣ် စီၤပဘၣ်ပာ်သူၣ်ပာ်သး ဘၣ်မနုၤလဲၣ် တၢ်ကဒံကဒါတဂၤကဟဲလၢအဆိ, အခါတဲဂၤရှဲမးရှဲလီၤ. အဃိပှၤတဂၤန့ၣ် တုၤအဝဲဟ့ၣ်လီၤဒၣ်တၢ်ကလုၢ်ဒီးပှၤခဲလၢာ်, အဝဲကပာ်ဝဲဒၣ်န့ၢ်ပှၤခံဖုလၢာ်န့ၣ် တၢ်ဘူၣ်တၢ်ဘါခိၣ်နၢ်ခံဖုလၢာ်ပာ်ဝဲန့ၣ်ဘျီန့ၣ် ကဲတၢ်လီၢ်လၢမဲာ်ညါပှၤဒုးထီၣ်သးကဲဝဲက့ၤဘီက့ၤတၢ်လုၢ်ဟံၣ်, တၢ်လုၢ်ဟံၣ်တုၤအကဲထီၣ်လံန့ၣ် နအိၣ်တ့ၢ်လံ. အဃိန့ၣ်ပာ်သူၣ်ပာ်သး ဖံတဲဒၣ်ဒ်လဲၣ်, အဝဲဒၣ်ကဆ့ၣ်နီၤဝဲဒၣ်လၢ တၢ်လုၢ်ဟံၣ်ဖဲန့ၣ်ဖဲန့ၣ်, တၢ်ကဒံကဒါမ့ၢ်တဟဲဆိဘၣ်ဒီး နီၢ်ဖံပကထံၣ်ဘၣ် တၢ်ဟးဂီၤအဖိခွါ လၢအဂ့ၢ်လိာ်ဘှီလိာ်ပာ်ထီၣ်ထီသး လၢကယဲၢ်တၢ်လၢတၢ်ကိးအီၤလၢကစၢ် လၢတၢ်ဘါအီၤအဖီခိၣ် တုၤအဆ့ၣ်နီၤဝဲလၢယွၤအဟံၣ်, ယွၤအဟံၣ်စ့ၢ်အိၣ်ယရူၤၡလ့ၣ်ပူၤ, ဒုးနဲၣ်အသးလၢအမ့ၢ်ယွၤတဂၤန့ၣ် မ့ၢ်တအိၣ်ဖျါထီၣ်ဘၣ်ဒီးမုၢ်တနံၤန့ၣ် တတုၤဝဲဒံးဘၣ် သ့ၣ်ဆါလီၤ. အဃိန့ၣ် မုၣ်ကီၤလံၢ်န့ၣ် သ့အဲၣ်ဒိးထီၣ်ကစၢ်ယွၤအလီၢ်လီၤ. အဝဲသ့အဲၣ်ဒိးဟံးန့ၢ်ဝဲဒၣ်ကစၢ်ယွၤအလီၢ်အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဆါဝဲဒၣ်အမျိုးမျိုးအဃိန့ၣ် ပထံၣ်ဘၣ်ဝဲဒၣ် လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် အဝဲမၤဝဲဒၣ် ဒ်သိးကပျံၤတၢ်, သုတဟဲဘါယွၤအဂီၢ် ပထံၣ်အမၤဝဲဒၣ်လၢ ဒ်သိးပထံၣ်ဝဲဒၣ်တၢ်မနုၤလဲၣ်, ပထံၣ်ဘၣ်ညီတနီၤနီၤဒ်သိး ဝ့ၢ်လူၢ်ဝ့ၢ်စါဒိၣ် အမၤကဒံကဒါတၢ်, ဒီးတကးဒံးဘၣ် ယိၤသါ တၢ်သ့ၣ်တဖၣ်အံၤ နမ့ၢ်က့ၤလ့လၢ်ဘၣ် ကကနၣ်နၣ်န့ၣ် အဝဲအိၣ်ဝဲန့ၣ်အလီၢ်န့ၣ်, အဃိအဝဲကမၤလီၤ. အဃိတနံၤအံၤ ပဝဲသုပသုတကဒံကဒါတဂ့ၤ, ပကအိၣ်ဂၢၢ်ကျၢၤလၢကစၢ်ယွၤအပူၤ, ဒီးအဒိၣ်ကတၢၢ်ပဝဲလၢအမ့ၢ် ကစၢ်အဖိမုၣ်ဖိခွါသ့ၣ်တဖၣ် ပကဘၣ်သ့ၣ်ညါဃာ် ကစၢ်အကလုၢ်ကထါလီၤတံၢ်လီၤဆဲး လၢတၢ်ကမၤအသးပှၤမံသုကွၢ်ပှၤဒီးဘၣ်မနုၤလဲၣ်, ဒ်သိးပဝဲသ့ၣ်တဖၣ် ပက stand by ဃာ်ပသးန့ၣ်တက့ၢ်. တနံၤညါအံၤလဲၤသိၣ်လိဖုသးပှၢ် 85 နံၣ် လၢကဒိးစံးဒိးဘျၢထံတနွံညါအံၤန့ၣ် ယေရှုခရစ်တော် လောကကြီးကို ဆင်းကြွလာတဲ့ ရည်ရွယ်ချက်က ဦးလေးသိသလောက် ပြောပြ ကဲတ့ၢ်မိၣ်ဆင်းလာတာ တလိၣ်ယတဲတၢ်နီတမံၤလၢၤ ဝံၤလံ ကဲတ့ၢ်မိၣ်ဆင်းလာတာ ဆိဒီးဖဲန့ၣ် ပတဲပျီတၢ်မနုၤလဲၣ်, ဘၣ်ဃးဒီးပှၤကညီကျဲးစၢးတၢ်ခဲလၢာ်တန့ၢ်ဘၣ်. အဃိကစၢ်ယွၤဟဲလီၤ ဆိဒီး တၢ်တခါအံၤလီၤ. စီၤပဝဲသ့ၣ်တဖၣ်န့ၣ် ကစၢ်ခရံာ်ဟဲလီၤ ဒီးအဝဲဒၣ်ပှ့ၤက့ၤပှၤ ဒုးနၢ်ပၢၢ်ပှၤလၢပမ့ၢ်ဖိ, ဒီးတကးဒံးဘၣ် တဲဒၣ်လဲာ် တၢ်စိာ်ထီၣ်အဆၢကတီၢ်, တၢ်သ့ၣ်တဖၣ်အံၤကမၤအသး အဝဲမၤန့ၢ်ပှၤခဲလၢာ်ခဲဆ့ဝံၤလံမး, တနံၤညါအံၤ ကစၢ်အကလုၢ်ကထါ တၢ်မၤထွဲ ပမ့ၢ်တကတဲာ်ကတီၤသးန့ၣ် ယဆိကမိၣ် rapture တဘျီအံၤပကအိၣ်တ့ၢ်လီၤ. ပမ့ၢ်အိၣ်တ့ၢ် ကစၢ်ခရံာ်အတၢ်ဟဲလၢကဟဲက့ၤစံၣ်ညီၣ်တၢ် ခံဘျီတဘျီဒုး ဖဲန့ၣ်မ့ၢ်တၢ်တခါလၢကနီၤဖးဝဲဒၣ် သိဒီးမဲာ်တဲးလဲးန့ၣ်လီၤ. အအံၤတခါဒုး အဃိဝဲဒၣ်ခံပီၣ်မဲာ်တဲးလဲးဘဲ နာ်က့လီၤ ဘၣ်ပာ်သူၣ်ပာ်သး ဖဲတၢ်နီၤဖးအဆၢကတီၢ်ဒုး မ်ပသုတမ့ၢ်ဃီမဲာ်တဲးလဲးတခီတဂ့ၤ. ဆိန့ၣ် မ့ၢ်တၢ်တခါလၢ ပကဆိကမိၣ်က့ၤသကိး လၢကစၢ်ကလုၢ်ကထါအါအါန့ၣ်တက့ၢ်. အဃိမးသဲအဆၢဒိၣ် 24 အဆၢဖိ 23 တုၤလၢ 25 န့ၣ် ပသးကဖးကွၢ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. မးသဲအဆၢဖးဒိၣ် 25 အဆၢဖိ 24 အဆၢဖိ 23 တုၤလၢ 25 န့ၣ် ပထံၣ်ဘၣ် လၢကစၢ်ခရံာ်အကလုၢ်ကထါဖဲတဲဝဲဒၣ်တခါန့ၣ်တဲဒ်လဲၣ်, တုၤနုၤတစု ပှၤတဂၤဂၤမ့ၢ်စံးဘၣ်သု, ကွၢ်ကွၢ်, ခရံာ်အိၣ်ဖဲအံၤမ့ၢ်ဂ့ၤ, ဖဲန့ၣ်မ့ၢ်ဂ့ၤဒီး, သုတနာ်အီၤတဂ့ၤ. အခဲအံၤဆၢကတီၢ်ဘၣ်လံ. ဆၢကတီၢ်တကတီၢ်န့ၣ်တုၤလံ. ပာ်သူၣ်ပာ်သး, အခဲအံၤပှၤလၢအကိးလီၤသးကစၢ်ခရံာ်တမ့ၢ်ထဲအပိာ်ခွါလၢ အိၣ်ဃုာ်ဒီးအပိာ်မုၣ်လၢာ်စီလံ. အဃိန့ၣ်ခဲအံၤအဂုာ်ကျဲးစၢးဖးက့ၤလံာ်စီဆှံ, ဘၣ်ဃးဒီးအဖီခရီဖးမ့ၢ်ဂ့ၤ, မဲာ်ညါယလဲၤလၢအမဲရကၤ ယၤလူၤဖးဒၣ် Mormon လံာ်စီဆှံသ့ၣ်တဖၣ် နကွၢ်န့ၣ်တသ့ကွၢ်တသ့, ဘၣ်ဆၣ်အတၢ်သိၣ်တၢ်သီလၢကွၢ်, အဃိပဝဲလၢမ့ၢ် ဖိကံကၠိမးလံာ်စီဆှံဖးဝဲဒ်န့ၣ်, ပဝဲလၢမ့ၢ်ပှၤစိာ်တၢ်သးခုကစီၣ်, ပဝဲလၢကမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ်အံၤန့ၣ်, နတဖးလံာ်စီဆှံအါန့ၢ်ပှၤဂၤန့ၣ်, တနံၤညါအံၤဘၣ်ကန့ၢ်လၢၤဧါ. တနံၤညါအံၤ ပဝဲသ့ၣ်တဖၣ် တၢ်ပာ်စီဆှံသးစှၤဒိၣ်မး လၢတၢ်အံၤဆၢဟ့ၣ်ကတီၢ်က့ၤကစၢ်ယွၤန့ၣ်လီၤ. အဃိန့ၣ် တၢ်ဆၢကတီၢ်ဖိလၢအချုး မ်ပကဟံးန့ၢ်သကိး ကစၢ်ယွၤကလုၢ်ကထါ ဘၣ်မနုၤလဲၣ် ကစၢ်ကလုၢ်ကထါဒ်သိးလိပှၤလီၤတံၢ်လီၤဆဲး, အခဲအံၤနအိးထီၣ် line အဖီခိၣ်အိၣ်အိၣ် တၢ်စံၣ်တဲၤတဲလီၤသ့ၣ်တဖၣ်, သတင်းသ့ၣ်တဖၣ်, အခဲအံၤစိၤယကွၢ် ယဲယအါတက့ၢ်ယဟံးဝဲဒၣ် God Channel တလါန့ၣ်, ပှၤလၢဟဲက့ၤဝဲဒၣ်လၢ တၢ်မုၣ်ကီၤလံၢ်အကီၢ်, ပှၤလၢဟဲက့ၤဝဲဒၣ်လၢ တၢ်သံဒိၣ်သ့ၣ်တဖၣ် ယထံၣ်ဒၣ် အခဲအံၤပှၤသ့လွံၢ်လီၤလီၤ. စီၤပထံၣ်ဘၣ်ဒၣ်ကစၢ်ယွၤန့ၣ် ကတဲ ယကလုၢ်ကထါမ့ၢ်တကွၢ်ဟီၣ်ခိၣ်ဒီဘ့ၣ်ဘၣ်ဒီး တၢ်စိၤ တကတၢၢ်ဒံးဘၣ်. အဃိန့ၣ် ခဲအံၤပထံၣ်ဘၣ်ပှၤလၢအကွၢ် phone မ့ၢ်တၢ်လၢတၢ်လၢမ့ၢ်တၢ်လၢပှၤကညီန့ၣ် နထံၣ်ဒၣ်တၢ်လၢနဲၣ်ဒီးထံၣ်လီၤမး. နကွၢ်နာ်က့ phone တဘ့ၣ်ဒ်သိးသိးန့ၣ် ပှၤလၢအစ့ၣ်ဝဲစါဝဲဒၣ် တၢ်ကစီၣ်န့ၣ်ကကွၢ်ဒၣ်တၢ်ကစီၣ်, စီၤပှၤလၢ တၢ်လၢအဲၣ်ဒိးထံၣ်ဒၣ်တၢ်လၢအဲၣ်ဒိးထံၣ်ဝဲလီၤ. အဃိန့ၣ် ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး လၢတနံၤညါအံၤ တၢ်ကစီၣ်သ့ၣ်တဖၣ်ဒုးအိၣ်အမျိုးမျိုးန့ၣ် နကထံၣ်ဒၣ်တၢ်လၢ နဆၢထံၣ်လီၤ. အဃိန့ၣ် ပကပာ်သူၣ်ပာ်သးက့ၤ ဖဲန့ၣ်တဲဒၣ်မ့ၢ် ပမ့ၢ်တဲသုခရံာ်အိၣ်ဖဲအံၤလီၤ, ခရံာ်အိၣ်ဖဲန့ၣ်လီၤန့ၣ် တမၤသးဒ့ဒီတဂ့ၤ. အဂ့ၢ်ဒ်လဲၣ်, ပကထံၣ်ဘၣ်ဒၣ်လၢခရံာ်အဘျၣ်တဖၣ် ဒီးဝံအဘျၣ်တဖၣ် ကအိၣ်ထီၣ်ဝဲ, ဒီးကဒုးနဲၣ်တၢ်ပနီၣ်လီၤလး, ဒီးတၢ်လီၤလးဖးဒိၣ်သ့ၣ်တဖၣ်တုၤမ့ၢ်သ့ဒီး ကလီန့ၢ် တဲမလဲၣ်, ပှၤလၢတၢ်ဃုထၢအီၤတဖၣ်ဒၣ်လဲာ်န့ၣ်လီၤ. ယိယိတမ့ၢ်ဘၣ်နီၤ ကလီန့ၢ်တုၤလၢတၢ်မလဲၣ်, ပှၤလၢကစၢ်ယွၤဃုထၢအီၤတဖၣ်ဒၣ်လဲာ်န့ၣ်လီၤ. အဃိန့ၣ် တနံၤညါအံၤ ပကဘၣ်အိၣ်ကတဲာ်ကတီၤဃာ်ပသး, တနံၤညါအံၤ လၢတၢ်ဆီၣ်သနံးသ့ၣ်တဖၣ်, ပဖိပလံၤသ့ၣ်တဖၣ် တၢ်ကဟဲအမျိုးမျိုးလီၤ. ကဟဲတဲလီၤအသးအကလုာ်ကလုာ်, ကမၤတၢ်လီၤလးအကလုာ်ကလုာ်န့ၣ်လီၤ. အဃိန့ၣ် တနံၤညါအံၤပာ်သူၣ်အမါက့ၤ ယသံကွၢ်, လဲၤထီၣ်သးသိၣ်လိန့ၣ်, ယသံကွၢ်သရၣ်သ့ၣ်ဧၢ, ယအဲၣ်ဒိးသံကွၢ်တၢ်တခါ, တနံၤညါအံၤပထံၣ်ဘၣ်လီၤထဲ denomination အဂၤသ့ၣ်တဖၣ်ဟဲထီၣ်လၢ Facebook အဖီခိၣ်လီၤ. အဝဲသ့ၣ်ဆှၢတၢ်ဘါမၤ America မ့ၢ်ဂ့ၤ, အဝဲသ့ၣ်တဖၣ်အတၢ်သးဝံၣ်သ့ၣ်တဖၣ်ဟဲထီၣ် တနံၤညါအံၤ ပဝဲဘျၢထံခရံာ်ဖိလၢအံၤ တထံၣ်မတၤမးစံၣ်တဲၤတဲလီၤတၢ်ဒီး မတၤမးတဖျါထီၣ်ဘၣ်. အန့ၣ်ပဘၣ်မၤဒ်လဲၣ်. တဲဝဲဒၣ်မ့ၢ်တနံၤညါအံၤ ဘျၢထံခရံာ်ဖိသ့ၣ်တဖၣ် တဟဲဖျါထီၣ်လၢ လံာ်မဲာ်သၣ်အပူၤဘၣ်, လၢ Facebook အပူၤဘၣ်. အဃိန့ၣ် နာ်က့ယကတဲနၤတခါန့ၣ် အခဲအံၤခေတ်န့ၣ် ခေတ်ပျက်ခေတ်, အဝဲဟ့ၣ်ဥပမာခါကနၤလီၤ, ခေတ်ပျက်ခေတ်, အခဲန့ၣ်အိၣ်လီၤထဲစဲးလံာ်လီၤ. အဝဲမၤတၢ်ခါယနံၣ်ယၤလီၤလၢ ယိၤၡ့စဲးလံာ်တၢ်ဒိၣ်တၢ်မးတဂ့ၤန့ၣ်, ဒ်သိးမိၢ်ညိၣ်တၢ်ယဒိၣ်တၢ်ဂ့ၤန့ၣ်ဒီး, စဲးလံာ်ဒ်ဒီး မၤမံၤသဲးဒိၣ်ဘၣ်ဒိၣ်တၢ်ယဂ့ၤန့ၣ်လီၤ. နာ်က့အခဲအံၤအဝဲသ့ၣ်မံၤန့ၢ်ဆံးဆံး, တဲဝဲခဲန့ၣ် ခေတ်ပျက်, ဘၣ်မနုၤလဲၣ်ဆိုခဲန့ၣ် စဲးလံာ်တကျါအမံၤဒိၣ်, စဲးလံာ်တကျါအမံၤဒိၣ်လီၤ. ဒီးတကဲတကဲ မင်းသားမင်းသမီးလၢဟါမၢ် ဘၣ်ဆၣ်အဆၢကတီၢ်မ့ၢ်ဘၣ် ခဲက့ၤထီၣ်မီၢ်ဧိၤ, အဃိန့ၣ် တဲဘၣ်ပလီၢ်ကီပသးလၢစဲးလံာ်သ့ၣ်တဖၣ်န့ၣ် တမ့ၢ်ပှၤသယုၢ်ဆၣ်ကီလၢစဲးနီသ့ၣ်တဖၣ်ဘၣ်. အဝဲသ့ၣ်တဖၣ်န့ၣ် ခဲအံၤဖဲအဆၢကတီၢ်ခဲန့ၣ် စဲးလံာ်ခဲန့ၣ်လီၤ. မ့ၢ်တဲဒ်ဒီး ဒီးမ့ၢ်မးန့ၣ် အတၢ်လိၣ်မးန့ၣ်, ဆိုတော့ နာ်က့နအိၣ်လၢယၤအံၤဘျီ နပှၤလၢကဟါမၢ်ကယၤလၢာ်လီၤ. အဃိန့ၣ် တနံၤအံၤဘၣ်ပာ်သူၣ်ပာ်သးက့ၤ, ဒီးပဝဲသ့ၣ်တဖၣ်ဒ်တမ့ၢ်လၢပသ့ဘၣ်. ပဝဲသ့ၣ်တဖၣ်တမ့ၢ်လၢပမၤတၢ်မနုၤမးဘၣ်ဘၣ်, မ့တမ့ၢ်လၢကစၢ်ယွၤအဃိန့ၣ် အိၣ်ဒၣ်ပဖးဒၣ်ကစၢ်အကလုၢ်ကထါဒီးပဃ့ဒၣ်ကစၢ်ကနဲၣ်ပှၤကျဲ, ဒီးဒ်ယွၤအသးစီဆှံကသိၣ်လိပှၤအသိးန့ၣ်, ပဝဲသ့ၣ်တဖၣ်ပဖးဒၣ်ကစၢ်အကလုၢ်ကထါ, ဒီးပဃုအခီပညီ, ဒီးဒ်ယွၤအကလုၢ်ကထါနဲၣ်ပှၤကျဲအသိး ပတဲဒၣ်တၢ်ဂ့ၢ်ဖိသ့ၣ်တဖၣ်လီၤ. အဃိန့ၣ် ပဝဲနာ်က့ဘၣ်ပလီၢ်ပဂီၢ်သး ပသုတမ့ၢ်ကီစဲးလံၤတဂ့ၤန့ၣ် ဘၣ်ပလီၢ်ကီၢ်ပသး လၢတၢ်သ့ၣ်တဖၣ်အံၤအဖီခိၣ်အဃိန့ၣ် ပထံၣ်ဘၣ်စိၤဆၢကတီၢ်ခဲအံၤဒုး တၢ်ဟဲကလုာ်ကလုာ်လီၤ. စီၤတၢ်ဂ့ၢ်တနီၤနီၤဒုး ဒီးခိၣ်နၢ်လၢဒ်ပအဲၣ်လီၤမးခဲလၢာ်ခဲဆ့န့ၣ် ပဖးတၢ်တကဲတကဲန့ၣ် ပမ့ၢ်တဲတီတီလီၤ. ပဝဲဘျၢထံခရံာ်ဖိန့ၣ် သးအံၤဒၣ် ကကနၣ်တၢ်သးအံၤဂၤလီၤ. တသးအံၤဘျၢထံခရံာ်ဖိတၢ်သးအံၤဟဲတီၢ်နါစိၤဘၣ် တၢ်မၤတထီၣ်န့ၣ် ဒီးတၢ်သးအံၤလၢပသးအံၤ praise and worship ခဲအံၤန့ၣ်အိၣ်ဒၣ် denomination အဂၤသ့ၣ်တဖၣ် လၢပတဲဒၣ် တၢ်ဘူၣ်တၢ်ဘါသ့ၣ်တဖၣ်လီၤ. အဃိန့ၣ် မ်တၢ်ဂ့ၢ်တနီၤနီၤန့ၣ် အန့ၣ်မ့ၢ်တၢ်တခါလၢ ပဝဲသ့ၣ်တဖၣ်ပမ့ၢ်ကွၢ်ဒီး တကြၢးတဲစ့ၢ်ကီးဒီးပာ်လီၤ. အဃိန့ၣ် အအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သး အဃိန့ၣ်တဲဒၣ်မနုၤလဲၣ် ပလီၢ်သုသး ပှၤကဟဲလၢခရံာ် ကဟဲဒၣ်ကတဲဒၣ်ကစၢ်ခရံာ်လီၤ. ဘၣ်ဆၣ်ကမၤတုၤတၢ်လၢတၢ်လီၤလးတုၤဒၣ်လဲာ် ကလီန့ၢ်ပှၤပတီၢ်မုၢ်ဒုပဒဲဒဲလၢာ် ကလီန့ၢ်တုၤဒၣ်လဲာ်လၢတၢ်မနုၤလဲၣ် ပှၤလၢဘၣ်တၢ်ဃုထၢအီၤသ့ၣ်တဖၣ်န့ၣ်လီၤ. အဃိန့ၣ်တနံၤအံၤ ပဝဲသ့ၣ်တဖၣ်အံၤလၢတၢ်မၤသးအံၤအပူၤန့ၣ် သ့ၣ်ညါ တၢ်လၢပဝဲသ့ၣ်တဖၣ်ပဘၣ်က့ၤန့ၢ်သါတၢ်အိၣ်တခါ နဖှံတၢ်အသိးဒုး နကဘၣ်က့ၤကူးလီၤ. နကဘၣ်က့ၤကူးဒၣ်တၢ်လၢနဖှံန့ၣ်လီၤ. နကူးပှၤကညီတၢ်တသ့ဘၣ်. အဃိန့ၣ် ပဝဲသ့ၣ်တဖၣ်အံၤ ပကကွၢ်က့ၤ လံာ်စီဆှံပူၤဒီးတၢ်လၢကစၢ်ယွၤအကလုၢ်ကထါပာ်ဖျါဝဲဒၣ် တဟါညါအံၤန့ၣ် 1 ကရံၣ်သူး အဆၢဒိၣ် 15 အဆၢဖိ 50, 1 ကရံၣ်သူး 15 အဆၢဖိ 50 န့ၣ် ဖဲန့ၣ်သိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ် 1 ကရံၣ်သူး 15 အဆၢဖိ 50 န့ၣ် ဖဲန့ၣ်တဲဝဲဒၣ်ဒ်လဲၣ်. ဒီပုၢ်ဝဲၢ်သ့ၣ်ဧၢ, ယစံးတၢ်အံၤ, တၢ်သွံၣ်ဒီးတၢ်ညၣ်န့ၣ် န့ၢ်ဘၣ်သါယွၤအဘီအမုၢ်တသ့ဘၣ်, ဒီးတၢ်အုၣ်သံန့ၣ် န့ၢ်ဘၣ်သါတၢ်တအုၣ်သံဘၣ်န့ၣ်တသ့ဘၣ်. ဆဲ တနံၤညါအံၤဘၣ်ဃးဒီးတၢ်မုာ်ဖံးမုာ်ညၣ်အဃိ, တနံၤညါအံၤဘၣ်ဃးဒီးတၢ်တတီတလိၤသ့ၣ်တဖၣ်ဒ်စ့ဆါ, အဝဲသ့ၣ်တန့ၢ်သါမူခိၣ်ဘီမုၢ်နီတဂၤဘၣ်. အလံာ်စီဆှံတဲပှၤရှဲမးရှဲလီၤ. မ့မ့ၢ်လီၤတၢ်ဟဲလၢတၢ်ညၣ်, မ့မ့ၢ်လီၤတၢ်ဟဲလၢမုာ်ဖံးမုာ်ညၣ်ဘၣ်ဃးဒီးဟီၣ်ခိၣ်ဒ်တနံၤအံၤမူခိၣ်ဘီမုၢ်ဒ်ဘၣ်မလဲၣ်, န့ၢ်သါဝဲတသ့ဘၣ်. အဃိပဝဲသ့ၣ်တဖၣ်အံၤန့ၣ် ဖဲစီၤနံၤကဒ့မူး အဝဲဒၣ်လဲၤထံၣ်ဒီးကစၢ်ခရံာ်လၢဟါခီအဆၢကတီၢ် လဲၤပိာ်တ့ၢ်တဘူၣ်ဘိ, တဲဝဲဒၣ်ပကွၢ်နတၢ်မၤ, ဒီးတၢ်လၢနမၤသ့ၣ်တဖၣ်အံၤန့ၣ် မ့တမ့ၢ်နမ့ၢ်ယွၤအဖိခွါနမၤတသ့ဘၣ်. ဖဲန့ၣ်ကစၢ်ခရံာ်တဲအီၤလဲၣ်, မ့ၢ်ဧါ, တတဲအီၤတဘၣ်, ကစၢ်ခရံာ်တဲလဲၣ်, စီၤနံၤကဒ့မူး တဲဝဲဒၣ်ဒ်လဲၣ်, နမ့ၢ်တအိၣ်ဖျဲၣ် 20% ဘၣ်ဒီး နထံၣ်ဘၣ် မူခိၣ်ဘီမုၢ်တသ့ဘၣ်, နရှဲလီၤမးန့ၣ်. အခီပညီန့ၣ် တနံၤအံၤပှၤကညီဒ်ကျဲးစၢး တုၤဒၣ်လဲာ်လၢကမၤန့ၢ်တၢ်အုၣ်က့ၤခီၣ်က့ၤ သ့ဒ်တန့ၢ်နီတဂၤ, လဲၤထီၣ်လၢမူခိၣ်ဘီမုၢ်ပှၤကညီမၤတသ့နီတဂၤ ဘၣ်ဆၣ်တနံၤညါအံၤ နမ့ၢ်အၢၣ်လီၤယွၤအဖိခွါလၢအမ့ၢ်ဝဲဒၣ်ခရံာ်, ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်ဒ်န့ၣ်, ယိၤဟၣ်အဆၢဖးဒိၣ် 3 ဖဲန့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်, နကန့ၢ်သါဝဲဒၣ် မူခိၣ်အဘီအမုၢ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကထံၣ်ဘၣ်လၢတၢ်တတီတလိၤဒ်န့ၢ်သါ ယွၤအဘီအမုၢ်တသ့ဘၣ်. အဃိန့ၣ် ပဝဲပဖှံတၢ်ခဲန့ၣ် မ့ၢ်ပဖှံတၢ်လၢတၢ်တီတၢ်လိၤဧါ, မ့ၢ်ပဖှံတၢ်နီၢ်နီၢ်ဧါ, မ့ၢ်မၤလၢတၢ်ကၢၣ်တၢ်ကျူဧါ, ကစၢ်ယွၤဒ်သ့ၣ်ညါဝဲခဲလၢာ်ခဲဆ့လီၤ. အဝဲဒ်တဲပှၤလီၤတံၢ်လီၤဆဲးအံၤ, တၢ်ဘၣ်ဃးဒီးမုၢ်ဖံးလၢညၣ်တဖၣ်, တၢ်လၢဟဲထီၣ်လၢဖံးညၣ်တဖၣ်အံၤန့ၣ်, ဟီၣ်ခိၣ်တဖၣ်အံၤန့ၣ်, န့ၢ်သါမူခိၣ်တသ့နီတခါဘၣ်. တဲပကွၢ်ကဒီးဖဲကလၤတံ အဆၢဖးဒိၣ် 5 အဆၢဖိ 19 တုၤလၢ 21, လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်ကလၤတံ အဆၢဖးဒိၣ် 5 အဆၢဖိ 19 တုၤလၢ 21, အဝဲတဲဒီးအသီတမျိုးဒီးအံၤ, လၢပကပာ်သူၣ်ပာ်သး, လံာ်ကလၤတံ ပမ့ၢ်ထံၣ်ဒီး ပကဖးသကိး ကလၤတံ အဆၢဒိၣ် 5 အဆၢဖိ 19 တုၤလၢ 21 တဲဒၣ်အပှၤသ့ၣ်တဖၣ်အံၤန့ၣ်, မ့ၢ် ဖံးပညၣ်တဖၣ် အိၣ်ဖျါဝဲလီၤ. မ့ၢ်အအံၤ တၢ်မၤကမၣ်မုၣ်ကမၣ်ခွါ, တၢ်တခါအံၤန့ၣ် မ့ၢ်တၢ်တခါလၢလံာ်စီဆှံပာ်ဖျါ. ခံခါတခါ, တၢ်အဲၣ်တလ့ၤအဲၣ်တဘီ, တၢ်တခါအံၤတၢ်အဲၣ်လၢတကဆှီဘၣ်, တၢ်သးကတၢၢ်ဟ့ၣ်, တၢ်သးကတၢၢ်ခါအံၤန့ၣ် ဖးစဲန့ၢ်ဧါ, တန့ၢ်ဘၣ်, ကဲ ဆဲးဒီး တၢ်ဘါတၢ် ဂီၤ, ဒီးတၢ်ဟူးတၢ်ယီၣ်အခီပညီန့ၣ်မ့ၢ်ဒၣ် အတၢ်လၢကဝံၤဆုံးတၢ်, ဒီးထီဒုၣ်ထီဒါ ပာ်နီၤ, တၢ်အ့ၣ်လိာ်ဆိးက့လိာ် တၢ်ခိၣ်ထဲသိးလိာ်အသး အခီပညီတၢ်သူၣ်က့ၣ်သးကါ, လၢခံတခါတၢ်မနုၤလဲၣ်, တၢ်သူၣ်ဒိၣ်သးဟ့, တၢ်တခါအံၤနာ်က့ အိၣ်ဒံးလၢပပူၤအဖၢလီၤကီး တၢ်ခါတသံနီတဘျီန့ၣ်, ဒီးတၢ်ခါမနုၤလဲၣ်, တၢ်ဂ့ၢ်လိာ်ဘှီလိာ် အအံၤနာ်က့ အိၣ်ဒံးလၢလံာ်စီဆှံကၠိကကတၢၢ်လီၤ. လၢခံတခါတၢ်မနုၤလဲၣ်, တၢ်လီၤမုၢ်လီၤဖး တမုာ်ဘၢ, လၢခံတခါတၢ်မနုၤလဲၣ်, တၢ်စုတလီၤဃုာ်ဘၣ်, အဃိသုအကျိုးကို ငြိုးစူသော, ပှၤတနီၤနီၤန့ၣ် တမ့ၢ်လၢမၤကီမၤခဲမတၤမး, ဘၣ်ဆၣ်ပှၤကဒိၣ်ထီၣ်ထီထီၣ်န့ၣ်ဘၣ်မနုၤလဲၣ်, တကဲဝဲ, အအံၤသုအကျိုးကို ငြိုးစူခြင်း, တၢ်သးကါ လၢခံတခါတၢ်မနုၤလဲၣ်, တၢ်မၤသံပှၤကညီ, တၢ်အီမူၤသံးပာ်ဒီးနၤဧၢ, တၢ်ခါတၢ်မနုၤလဲၣ်, တၢ်မၤပှဲၤအဃိသတးန့ၣ် လီၤပျံၤ, ဒီးအဂၤတခါတၢ်မနုၤလဲၣ်, တၢ်ဒ်န့ၣ်အသိးတဖၣ်န့ၣ်လီၤ. တၢ်လၢယစံးဘၣ်သု, ယစံးပာ်ကဒီးသုဒ်န့ၣ်အသိး, ပှၤလၢအမၤတၢ်ဒ်န့ၣ်တဖၣ် တန့ၢ်သါယွၤအဘီအမုၢ်ဘၣ်. သုကနၣ်, ပကန့ၢ်သါယွၤအဘီအမုၢ်တဂၤဂၤ, ပတဘျးနီတဘီ, သးတလိၣ်တၢ်နီတဘီ, တဘျးကတဲ, အသးတလိၣ်တၢ်နီတဘီဘၣ်. အဃိန့ၣ် တနံၤညါအံၤ လံာ်စီဆှံသိၣ်လိပှၤလီၤတံၢ်လီၤဆဲး မ့ၢ်တဘျး, ဘျးလီၤအါထံၣ်လီၤ, တၢ်နမ့ၢ်ပှၤကညီနတလၢတပှဲၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် တၢ်မံအိၣ်ဝဲဒၣ် သးသ့ၣ်တဖၣ်အံၤဒုး နတန့ၢ်သါ မူခိၣ်အဘီအမုၢ် အဃိန့ၣ်ကျဲးစၢးဒ်တမ့ၢ်ကန့ၢ်ဘၣ်. အဃိန့ၣ် ကဲကွၢ် ခံကရံၣ်သူး အဆၢဖးဒိၣ် 9 အဆၢဖိ 6 တုၤလၢ 7, အတကးဒ်လံာ်စီဆှံစဲပနၢ်ဟူဒၣ်ထီဘိလီၤ. ခံကရံၣ်သူး 9 အဆၢဖိ 6 တုၤလၢ 7, ဖဲပကထံၣ်ဘၣ်ဒၣ် တဲဝဲဒၣ်တၢ်မနုၤလဲၣ်. ခံကရံၣ်သူး 9 အဆၢဖိ 6 တုၤလၢ 7, ခံကရံၣ်သူး 9 အဆၢဖိ 6 တုၤလၢ 7 တဲလဲၣ်, ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူးတၢ်စ့ၢ်ကီး, ပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. ဒ်အတိာ်ဝဲလၢအသးကံၢ်ပူၤအသိးန့ၣ်, တမ့ၢ်ဘၣ်လၢတၢ်သးအုးဒီး တၢ်မၢဆူၣ်ဘၣ်ဒီး မ်အဟ့ၣ်တၢ်ကိးဂၤဒဲးန့ၣ်တက့ၢ်. အခဲအံၤသုကနၣ် ပဖှံတၢ်မနုၤဒ်လဲၣ် လၢပကကူးတၢ်ဘၣ်. နတဖှံတၢ်နီတမံၤဒ်တၢ်မနုၤလဲၣ်, တၢ်မနုၤမးတမ့ၢ်နကကူးဘၣ်ဘၣ်နီၤ. အဃိန့ၣ်ခဲအံၤန့ၣ် ပမ့ၢ်က့ၤထီၣ်ဘၣ်ဖုလၢမူခိၣ်, ပမ့ၢ်က့ၤထီၣ် ပက့ၤထီၣ်လီၤမး, တၢ်သံကွၢ်တခါအံၤပကဘၣ် ကဲနဖှံလံတၢ်သးခုကစီၣ်ချံလၢမတၤသ့ၣ်တဖၣ်အိၣ်လဲၣ်. ပဝဲသ့ၣ်တဖၣ် ပဖှံတၢ်သးခုကစီၣ်ချံပှဲၤဖျၢၣ်လံလဲၣ်. တဖှံဒံးဘၣ်, မ့ၢ်တဖှံဒုးကူးစ့ၢ်အိၣ်ဧါ, ကူးစ့ၢ်တမ့ၢ်ကိးဂၤဒဲး မ့ၢ်ကူးစ့ၢ်တအိၣ်လီၤ တၢ်တခါဖးနးနီၤ. အဃိန့ၣ် တနံၤညါအံၤ တၢ်လၢနဖှံတၢ်အချံ မ့ၢ်စှၤဒ်နကကူးဘၣ်တၢ်စှၤန့ၣ်လီၤ. အဃိန့ၣ် ပကပာ်သူၣ်ပာ်သး လၢတၢ်ဂ့ၢ်တခါအံၤစ့ၢ်ကီးန့ၣ်တက့ၢ်. အဃိန့ၣ်တနံၤအံၤ တၢ်လၢပကဘၣ် ပိာ်ထွဲက့ၤ လံာ်စီဆှံသိၣ်လိပှၤလီၤတံၢ်လီၤဆဲး, မုၢ်ကလံာ်စီဆှံလၢပထမပမၤလိအီၤန့ၣ် မုၣ်ကီၤလံၢ်န့ၣ် အဝဲဒၣ်မၤတၢ်ဒ်န့ၣ်လီၤ. ဒီးအဝဲကက့ၤကူးဘၣ်ဝဲဒၣ်လရာ်လီၤ. ဆိဒီးဖဲပှၤလၢအဖှံတၢ်စှၤမ့ၢ်ဂ့ၤ, ပှၤလၢအဖှံဝဲဒၣ်တၢ်တဘၣ်ကစၢ်ယွၤအသးသ့ၣ်တဖၣ်အံၤ, တၢ်တခါအံၤအဘူးအလဲဒ်ကက့ၤခီၣ်ဘၣ် ဒ်နဖှံတၢ်အသိးနကကူးဘၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤပသးဒ်လဲၣ်. တနံၤညါအံၤပသုတမ့ၢ်ပှၤသ့ၣ်တဖၣ်လၢအမၤတၢ်ကၢၣ်ကျူကၢၣ်ကျူလၢကစၢ်ယွၤတၢ်မၤ, ကမ့ၢ်တၢ်ဘၣ်ကစၢ်ယွၤအသးဘၣ်မၤဒ်လဲၣ်န့ၣ် ပကဘၣ် အ့းဖ့းစူးအဆၢဒိၣ် 2 အဆၢဖိ 10, အ့းဖ့းစူးအဆၢဒိၣ် 2 အဆၢဖိ 10 န့ၣ် ဖဲလံာ်စီဆှံသိၣ်လိပှၤဒ်လဲၣ်. အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ် လၢယွၤကတဲာ်ကတီၤပာ်လၢ ပကလဲၤတၢ်လၢအပူၤန့ၣ်လီၤ. တနံၤညါအံၤကစၢ်ယွၤပာ်မူနၤ ဒီးပှ့ၤက့ၤနၤလၢခရံာ်အံၤန့ၣ် တနံၤအံၤအဝဲဒၣ်ဘၣ်အသးလၢပကမၤတၢ်ဂ့ၤ, ပကမၤတၢ်ဂ့ၤတဖၣ်, တၢ်ဂ့ၤ လၢပဝဲသ့ၣ်တဖၣ်ပမၤအီၤသ့ၣ်တဖၣ်အံၤ, ခဲကပကထံၣ်ဘၣ်ဝဲဒၣ်လၢလံာ်စီဆှံကယက conclude က့ၤဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၤသ့ၣ်တဖၣ်, စီၤတနံၤအံၤပဝဲသ့ၣ်တဖၣ် တၢ်ဂ့ၤ, အဃိန့ၣ် ပဖုသရၣ်မူလၢၢ် တဲဝဲဒၣ်ထီဘိလီၤ. လၢအဝဲလဲၤမၤတၢ်လၢ ဖးအမီၣ်လမၠဲၣ်, လဲၤလၢဖးအမီၣ်လမၠဲၣ်အခါန့ၣ် ထံၣ်ဝဲဒၣ်လူၤပယိၤကၠံတဂၤ, လူၤပယိၤကၠံတဂၤန့ၣ် ကဲဒိၣ်လီၤတလီၢ်, တထ့, တၢ်လၢတၢ်ပှဲၤလီၤ. တနၤန့ၣ် အဝဲဒၣ်မံမီၢ်ဝဲဒၣ်, တနၤန့ၣ် အဝဲမံမီၢ်ဝဲဒၣ် လၢအဝဲက့ၤထီၣ်ဝဲဒၣ်ဆူမူခိၣ်န့ၣ်လီၤ. ဒီးက့ၤဝဲဒၣ်လၢမူခိၣ်န့ၣ် ကွၢ်တၢ်ခဲလၢာ်ကပဒုၣ်ပရိတၢ်လၢမူခိၣ်န့ၣ် မုၢ်နၤဒိၣ်ဘၣ်နီၤ, တၢ်ကပီၤ, ဒီးတၢ်ခံး, တၢ်ခံးတအိၣ်ဘၣ်. ဆိဒီးတၢ်မနုၤ ပထံၣ်ဘၣ်လၢတၢ်မနုၤ အိၣ်ဒၣ်တၢ်အမုာ်အလီၢ် မဲာ်ထံတအိၣ် ဆိဒီးကပျီၣ်မနုၤညါ, တၢ်ကပီၤ, တၢ်သူၣ်ဝံၣ်သးဆၢ ယွၤအလၤကပီၤ တလုၢ်ဘၢဝဲဒၣ်တၢ်လီၢ်တခါအံၤ ကပျီၣ်ထဲလဲၣ်. မ့ၢ်ဝဲဘၣ်စံးစါလၢတၢ်အပျီၣ်အဂၤလီၤ. စံးစါစါကွၢ်မူခိၣ်ဝဲမုၢ်အတၢ်ပျီၣ် နသးမံယၤမစါကွၢ်, နကၤဒီးအီကံဝါဝါဖိ ဖဲယကွဲးသရၣ်မူခိၣ်, လၢမူခိၣ်ဖိအသိး နက့ၤသးဝံၣ်ဆိတၢ် အိ ဖဲတခါယထံၣ်ပသ့ၣ်မူခိၣ်ကလူးသ့ၣ်တဖၣ် အိ သရၣ်မုၣ်မူခိၣ်န့ၣ် က့ၤသးဝံၣ်တၢ် တၢ်နသးမၤတပှၢ်နီတဘျီန့ၣ်, ကပျီၣ်ပသ့ၣ်, ဝဲပတစံးစါဘၣ်, ပစံးစါလီၤ ခဲမုၢ်ဆ့ၣ်ပကဘၣ်အီၣ်တၢ်မလဲၣ်, ပစံးစါကွၢ်လီၤ မ့ၢ်ပကဘၣ်လဲၤပာ်ခူသူၣ်အီၤဒီးပဖိသ့ၣ်တဖၣ်ဖဲလဲၣ်. အဃိန့ၣ်တၢ်သ့ၣ်တဖၣ်အံၤန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးက့ၤ မံမီၢ်ဝဲဒၣ်ဘျီန့ၣ် က့ၤထံၣ်လၢမူခိၣ်ဘီမုၢ်လီၤ ပှၤဟံၣ်တဂၤဂ့ၤတဂၤဂ့ၤ တၢ်ဆၢပှၤခးခးသီကိးဖျၢၣ်ဒဲးလီၤ. မၤက့ၤတၢ်ဖိသၣ်တဂၤ ပှၤ interview နက့ၤထီၣ်လၢမူခိၣ် အခါနထံၣ်နဟံၣ်ဒံးဧါ တၢ်ထံၣ် တၢ်တၢ်အိၣ်ဒံးလီၤ ပျ့ၤဘျါတခီ ဒီးတရဲၣ်တကပၤလီၤ. အံၤတဂၤဟံၣ်ဒံးဖးနးဒံး ဝဲပယီၤမ့ၢ်ထံၣ်န့ၣ်အိၣ်ယၤ, အဃိန့ၣ် တအံၤမတၤဟံၣ်လဲၣ် တၢ်အံၤနဟံၣ်ကပၤလဲၣ်, လဲၣ်သဲးတဂၤဟံၣ် ဃိတၢ်တဂၤဟံၣ်ဒၣ်လီၤဃိလီၤပှီၢ်လီၤ တၢ်ဖံတဂၤဒၣ်, လၢမူခိၣ်ဘီမုၢ်ဟံၣ်ဖးဒိၣ်ဒိၣ်, ညါယဟံၣ်အီၤ မ့ၢ်ဟံၣ်ဒိၣ်ဒံး, အလါဟီၣ်ခိၣ်ချၢယဟံၣ်ဖးဒိၣ်ယံၤဒီး ယတအိၣ်ဆ့အိၣ်ထံ ဘၣ်မနုၤမူခိၣ် ယတဲနတဆှၢဒီးတၢ်နီတမံၤဒံးအဃိ, မ့ၢ်ဝဲပဆှၢဒီးလံတၢ်မနုၤလံလဲၣ်. အဃိန့ၣ် ဖဲလံာ်စီဆှံတဲ တၢ်မၤဂ့ၤတဖၣ် ကပိာ်ထွဲပခံန့ၣ်လီၤ. ဖဲလံာ်တၢ်လီၣ်ဖျါ 14 ဆၢဖိ 13 တၢ်မၤဂ့ၤသ့ၣ်တဖၣ်ကပိာ်ထွဲနခံလီၤ. ဖဲန့ၣ်ဘျီန့ၣ် အဝဲဖုးသ့ၣ်နီၣ်လီၤ အိၣ် သူၣ်အုးသးကဲၤ လၢယဟံၣ်တအိၣ်ဒံးဘၣ်, ယဟံၣ်တအိၣ်ဒံးဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ဟီၣ်ခိၣ်တခါတၢ်အပှ့ၤထီၣ်ပသ့ၣ်ဂၤ ပဟံၣ်ခိၣ်တညီလၢ်, ပှၤလၢအဟံၣ်အိၣ်ဃာ်တၢ်ဒ်စံးပ့ၤမီၢ်န့ၣ် ယတဲယမါတလိၣ်ဧါ, ယမံသံဒၣ်ငါအိၣ်ယၤဟံၣ်လီၤ. ဘၣ်မနုၤအဃိလဲၣ် တလိၣ်ဟံၣ် ဟီၣ်ခိၣ်ချၢန့ၣ်ဘၣ်မနုၤလဲၣ် မုၢ်တနံၤကဒံကွံာ်ဒံဖျိလီၢ်ကီစံးယၤကံ ပကမၤလၢတၢ်သးခုကစီၣ်လၢအဂၤ, အဃိန့ၣ် ခဲအံၤပကထံၣ်ဘၣ် ခဲအံၤသုတသ့ၣ်ညါ ယစးမၤဒီးတၢ်တခါအံၤ ယစး ကစၢ်ယွၤဧၢ တၢ်ဘါယွၤကၠိတဖျၢၣ်အံၤ ပမ့ၢ်ကွၢ်ဝဲဒၣ်အပလၢ်လၢပှၤယီၢ်လီၢ်န့ၣ် ကဲထီၣ်အပူၤတနီၤ သ့ၣ်ဖးတနီၤ, အဃိကစၢ်ဧၢ, မ့ၢ်ဘၣ်နသးဒ် နက့ဒ်ပှၤအါဂၤဒ်ဘၣ်ဃ့ၢ်မှံဟးဖျိးလီၤ. ဘၣ်ဆၣ်မ့ၢ်ဘၣ်နသးဒ် တၢ်မိၣ်မၤဘျ့က့ၤကီးပသး, ပယီၢ်တၢ်ကီၢ်မ့ၢ်ဒုးတနီၤနီၤသ့ၣ်ဖး တနီၤနီၤကဲထီၣ်အပူၤလံ, ဘၣ်ထုကဖၣ်, တယံာ်လၢၤဘၣ်, 21 သီလီၤ, စီၤဒၤနံးယ့လး, စရီပထံၣ်ဘၣ်ဝဲလၢတၢ်မနုၤလဲၣ်. အဃိန့ၣ် ပဝဲသ့ၣ်တဖၣ်တနံၤညါအံၤ တၢ်လၢတၢ်မိၣ်မၤဂ့ၤပသးတၢ်ဝီ အခဲအံၤပသရၣ်မုၣ်ဒီးအဒူၣ်ဖိထၢဖိတဒူၣ်န့ၣ် ဒီးနမ့ၢ်ဒီးလီၤသးကညီၤလီၤ. ယကနၣ်ပမၤအံသၣ်တဲဒီးယဲန့ၣ် ယသးတမုာ်နာ်က့ယစံးစၢ်, တၢ်ခါဘျီကလၢာ်လၢအကယၤမး, အဝဲတဲဝဲဒၣ်အဖိလံၤဒ်လဲၣ်န့ၣ် ဖိသ့ၣ်, သုမ့ၢ်လၢတၢ်ဘါကၠိန့ၣ် မၤပျၢ်ဃာ်သုက့ၤစးခဲလၢာ်ခဲဆ့လၢတၢ်အံၤတၢ်စံၣ်ခဲလၢာ်, သုမ့ၢ်က့ၤလၢန့ၣ်လၢန့ၣ် တအိၣ်လၢၤ တၢ်ဝဲသ့ၣ်အပှၤအါအံၤ, အတၢ်အလီၢ်ဖိတဖျၢၣ်န့ၣ် ပှဲၤလံ. အဃိယစံးအီၤ ပဘၣ်မၤဒံးအိၣ်ဒံးအံၤတခါဒံး, ဘၣ်မနုၤလဲၣ် စရီပထံၣ်ဘၣ်လၢတၢ်မနုၤလဲၣ်, တၢ်လၢပကဘၣ်မၤဂ့ၤက့ၤတၢ်လၢပခိၣ်ပဃၢၤသ့ၣ်တဖၣ်အိၣ်အါမး, အဃိန့ၣ်တနံၤအံၤ တၢ်မၤဂ့ၤခါနမၤမ့ၢ်တဘၣ်ဟဲတဲယၤ, ယကပျၢ်နၤ, အိၣ်ဘှီ, ဒ်သိးနဟံၣ်ကဒိၣ်ဂီၢ် ယမၤစၢၤနၤသ့ ဟဲလၢယအိၣ်, ပှၤဒီးထီၣ်လံာ်စီဆှံယအိၣ်ဘှီ ပှၤဆၢယဝဲၢ်တဂၤဆၢဖိ ဘျးမၤဆၢဒီးနဖိဒိၣ်ဝဲ, ဟ့ၣ်ခီခီမကိၢ်ခီခီဆၢကီး ညီဝဲဂၤ 10 လံက့ခွါကိၢ်တရံးပာ်တရံးသးလဲၣ်. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, တၢ်မၤဂ့ၤတခါမ့ၢ်အိၣ်ပာ်ပာ်လ့ၤလီၤ. ဘၣ်ဆၣ်တနံၤညါအံၤ တၢ်လၢအိၣ်ပာ်တရံးပှၤတခါအံၤ ပမ့ၢ်တမၤဘၣ်ဒ်တနံၤအံၤ ကစၢ်ယွၤအတၢ်တိာ်တလၢထီၣ်ပှဲၤထီၣ်ဘၣ်. ကစၢ်ယွၤပာ်မူနၤလၢဟီၣ်ခိၣ်တဘ့ၣ်အံၤ လၢနကမၤဂ့ၤတၢ် တမ့ၢ်နကဟးမၤရှုံးမၤရှဲတၢ်ဒီးနကဟးမၤအ့ၣ်လိာ်တၢ်ဘၣ်. အဃိန့ၣ် တနံၤအံၤ ပကပာ်သူၣ်ပာ်သးက့ၤဖံ ဖဲမ့ၢ်အဝဲဒၣ်ဟဲက့ၤ ဒီးလဲၤဝဲဒၣ်လၢသးပှၢ်ဆရာမတဂၤအိၣ်န့ၣ်တဲ, အဖံဧၢ, ယလဲၤထီၣ်လၢမူခိၣ်န့ၣ် နဟံၣ်ဖးဒိၣ်ကံ, ယဲယ့ၣ်ၡူးတအိၣ်ဒံးဘၣ်, အဃိန့ၣ်မ့ၢ်နမၤအီၤတၢ်မနုၤလဲၣ်, အဖံတဲပိာ်အံၤခံ, လီၤခီအဖံဝံၤဒီးဆၢက့လၢ တၢ်သးပှၢ်ဆံးအမါစံး ယမံၤအသးကပှၤကကးဒီးယံာ်ဘိဘိ, အနီၢ် မံၤအီၤတမံၤအီၤတဲဘၣ်, ယဲယမံၤအီၤကကးဒီးယံာ်ဘိဝါဘိ အပလီၢ်ကတကူတစဲး, ယဲယမံၤအီၤကွၢ်တံၢ်လီၤ, မံၤအီၤတမံၤတဲဘၣ်, တဲပိာ်အံၤခံဒီးစိာ်တၢ်မနုၤလဲၣ်, ဆၢက့လၢလဲၤ, အဘျီန့ၣ်မံလဲၤတုၤလၢပှၤအဆါ, ပှၤဟဲဖဲမံဒိၣ် အဝဲဒၣ် လဲၤဒုးအိၣ်ဖျဲၣ်ဝဲ ဖှူန့ၢ်ဝဲကသံၣ်ကသီ ကွၢ်ထွဲကကနန ပှၤမံအထိၣ်အ့ တလိၣ်ဘၣ် တၢ်ယမၤသ့န့ၣ်အိၣ်လီၤအံၤလီၤ, လဲၤတုၤလၢပှၤဆူးပှၤဆါ, ကျ့န့ၢ်ဝဲသနၢ်ခါ, အိ တၢ်တဂၤဒၣ် အဆံးကဒိၣ်စဲဃဲၤ ဖဲန့ၣ်လီၤ တဲဒၣ် လူပျိုကြီး သူဌေးတဂၤန့ၣ်, အဝဲဒၣ်အဖံတဂၤမံသးကျ့ဝဲဒၣ်သနၢ်ခါလီၤ, ဖံဘၣ် ပျဲယမၤအံၤတသ့, နဟံၣ်ဖးဒိၣ်ကံ, ယဟံၣ်တအိၣ်ဒံး, အဝဲဟံးဒီးဒၣ်ကျ့, မံသးမး အဖံဘၣ် ယကမၤန့ၢ်နၤ, တဲလီၤလၢနထးခိၣ်လီၤ တၢ်အဂၤယကမၤန့ၢ်နၤခဲလၢာ် ယသးလီၤဆံးလၢမူခိၣ် ဒ်သိးနၤအသိးလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပကပာ်သူၣ်ပာ်သး သရၣ်ဒိၣ်အဟ့, ပှၤမံမီၢ် သရၣ်ဧၢ ပမံမီၢ်လၢနဟံၣ်ဝံၤလံသၢဂၤဒီးအသံလီၤ. ယဲဒုးကိးညါ ပတမၤတမံမီၢ်ယဟံၣ်ဝံၤလံ မ့ၢ်ယိၤ, အဃိသတးန့ၣ် တနံၤအံၤ မ့ၢ်ယပၢ်စ့ၢ်ဘၣ်မံမီၢ် သရၣ်ဧၢ ပထံၣ်လၢနဟံၣ်ဝံၤလံ ဒီးအဝဲတအံၤဘၣ်သံလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ဟီၣ်ခိၣ်ချၢဒီးဟံၣ်ဒိၣ်မူခိၣ်ဒီးဟံၣ်ဒိၣ်ဒ်ဂၤစ့တပံၤဧါ, အဃိဘၣ်ပာ်သူၣ်ပာ်သးစ့ၢ်ကီး မၤဂ့ၤတၢ် ပမၤဂ့ၤတၢ်အဃိန့ၣ် တနံၤညါအံၤ မ့ၢ်တၢ်တခါလၢအဘၣ်ကစၢ်ယွၤအသးန့ၣ်လီၤ. ကဲ လံာ်စီဆှံအတီတတီၤ လၢပကဘၣ်မၤန့ၣ် အံၤတခါမုၢ်ကဒီး တၢ်မၤလၢအဖျါလၢခိ လၢပဘၣ်မၤ ခံခါတခါ ရိမ့ၤ 12 အဆၢဖိ 2, ရိမ့ၤ 12 အဆၢဖိ 2 ဖဲပကထံၣ်တၢ်မနုၤလဲၣ်, ရိမ့ၤ 12 အဆၢဖိ 2 န့ၣ် ပမ့ၢ်ထံၣ်ပဖးသကိး အံၤတခါဒ်မ့ၢ်ဒၣ်တၢ်လၢပဘၣ်မၤက့ၤလၢပနီၢ်ခိအိၣ်နီၢ်သးအဂီၢ်န့ၣ်လီၤ. တဲဒၣ်လဲၣ်, ဒီးသုတအိၣ်ဒီးပှၤအံးတဃာ်ဖိအက့ၢ်အဂီၤတဂ့ၤ. ပှၤအံးတဃာ်ဖိန့ၣ်သုနၢ်ပၢၢ်ဒ်လဲၣ်. ပှၤအံးတဃာ်န့ၣ် ဖဲန့ၣ်တဂၤအခီပညီပာ်အံၤမး ယတနၢ်ဟူတၢ်နီတမံၤ ယနၢ်ဘျီတသ့ဂ့ၤလၢၤဘၣ် ယလဲၤသိၣ်လိအုၣ်မုၢ်စိအံၤဘျီ ယဂၤယအုၣ်မုၢ်စိတၢ်ကူပီၢ်ယ အံးတဃာ်, အံးတဃာ်မး, တၢ်အံးတဃာ်အဂီၢ်, အခီဝဲပအိၣ်မူန့ၣ် ခံတဃာ်အဂီၢ်ပာ်, ခဲကိာ်တဃာ်အဂီၢ်လဲၣ်, ကစၢ်ယွၤမၤန့ၢ်ပှၤဝံၤလံမး, အခီသုတအိၣ်မူဒီးပှၤအံးတဃာ်ဖိ, အခီဝဲန့ၣ် တၢ်တဘျီအံၤလၢအဝဲသ့ၣ်အိၣ်မူလၢဟီၣ်ခိၣ်တခါအံၤန့ၣ် အံးတဟီၣ်ခိၣ်တခါအံၤအဂီၢ်လီၤ. အံၤပမ့ၢ်ကွၢ်ဝဲဒၣ် လံာ်စီဆှံတနီၤပာ်ဖျါဝဲဒၣ်, အခီဝဲန့ၣ် အဝဲသ့ၣ်အိၣ်မူဝဲဒၣ်န့ၣ် တၢ်မုၢ်လၢ်ဆူညါလၢဘၣ်ခဲကိာ်တဃာ်အဂီၢ်တအိၣ်လၢၤ, အိၣ်လၢအအံးတဃာ်လီၤန့ၣ် တဲဝဲဒၣ်, အအံးတဃာ်ဖိအက့ၢ်အဂီၤတဂ့ၤ, မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ အနီၢ်န့ၣ် ပဝဲန့ၣ် ဖဲပဘျၢထံတဂၤန့ၣ် ပဝဲသ့ၣ်တဖၣ်န့ၣ် ပသးသီတဘျီအံၤ, ပကူၣ်ထီၣ်သိးထီၣ်ကစၢ်ခရံာ် ဘၣ်ဆၣ်ဖဲလံာ်စီဆှံဒုးသ့ၣ်နီၣ်, မၤက့ၤသုသးသီ, ဒ်သိးသုကမၤကွၢ်ယွၤ အတၢ်ဘၣ်အသးလၢအမ့ၢ်ဟဲဒီးအံၤတၢ်ဂ့ၤ အါတက့ၢ်ပဃ့ဒၣ်ထဲကစၢ်ယွၤကမၤတၢ်ဘၣ်ပသးလီၤ. ကစၢ်ယွၤယလိၣ်ဘၣ်အံၤ, ယသးလီန့ၣ်, ယလိၣ်ဘၣ်န့ၣ်, အိၣ်ထဲကဘၣ်မၤန့ၢ်ပသးလီၤ. မၤကွၢ်ကီတဘျီဒ်သိး ပတၢ်အိၣ်မူအံၤ ကစၢ်ယွၤကဘၣ်ကီအသး, ကစၢ်ယွၤပကမၤဘၣ်သကိးအသး, လၢအံၤလၢပမၤတၢ်ဂ့ၤ ဒီးတကးဒံးဘၣ်, တၢ်လၢပဂ့ၤအဲၣ်ဒိး ဒီးတၢ်လၢတၢ်ပှဲၤ မ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. အခီပညီန့ၣ်တနံၤအံၤန့ၣ် ကစၢ်ယွၤကသးမံမဆါ လၢအတ့လီၤပှၤ ဒ်အက့ၢ်အဂီၤ, အူနုာ်တၢ်အသးဒီးပာ်မူဒီးဆိၣ်ဂ့ၤပှၤအံၤန့ၣ်, ကစၢ်ယွၤမ်အသးကမံဘၣ် လၢပဝဲသ့ၣ်တဖၣ်ပဃိန့ၣ်တက့ၢ်. အအံၤမ့ၢ်တၢ်တခါလၢတဟါညါအံၤ တၢ်နီၢ်နီၢ်လၢကစၢ်ယွၤကလုၢ်ကထါ လၢအဘၣ်အသးလၢပကဘၣ်အိၣ်မူ မၤတၢ်ဂ့ၤ, ကတဲာ်ကတီၤတၢ်အဂ့ၤ, အမ့ၢ်တၢ်ဘၣ်ကစၢ်ယွၤအသးလီၤ. အဃိန့ၣ်တနံၤအံၤန့ၣ် ပဝဲလၢပကိးလီၤသးခရံာ်ဖိ ယတကိးဒံးပှၤအဲၣ်ယွၤဘၣ်နီၤ. ဆိန့ၣ် ပဝဲပမ့ၢ်ဒၣ်ခရံာ်ယၤ, မ့မ့ၢ်ခရံာ်ယၤဒ်ပှၤဘျၢထံဝံၤကွၢ်ဒီးကဲထီၣ်ခရံာ်ယၤသ့လီၤ. မ့ၢ်ဧါ, မ့ၢ်မ့ၢ်နီၤ. ခံခါတခါန့ၣ် ပှၤ ပကိးလီၤပသးယွၤအဖိ, အအံၤခါဒ်ပှၤဘျၢထံကီၢ်န့ၣ်တန့ၢ်လၢၤဘၣ်. ယွၤအဖိဒ် မ့ၢ်ပှၤလၢအတိၢ်န့ၢ်ကစၢ်ယွၤအတၢ်မၤလိာ်လီၤ. ဘၣ်ဆၣ်တနံၤညါအံၤ ပှၤလၢအအဲၣ်ယွၤထီၣ်အါန့ၢ်ဒံးယွၤအဖိတစဲး, ပှၤလၢအအဲၣ်ယွၤ, စီၤပတံၤဘၣ်န့ၣ် ပှၤလၢအအဲၣ်ယွၤန့ၣ် ကစၢ်ယွၤစ့ၢ်ကီးအဲၣ်အီၤလီၤ. အဃိန့ၣ် တဟါညါယကကိးပၠးသုပှၤအမံၤခံဂၤ, ဘၣ်သ့ၣ်သုကဖးဘူး ဘၣ်ဆၣ်သုတပာ်သူၣ်ပာ်သးအဃိနီၤ. တၢ်တဂၤဒ်မ့ၢ်ဒၣ်စီၤအ့လဒၣ်, ပနၢ်ဟူဘၣ်, စီၤအ့လဒၣ်. ခံဂၤတဂၤဒ်မ့ၢ်ဒၣ်စီၤမ့ဒ့း, သုနၢ်ဟူဘၣ်, ပနၢ်ဟူဘၣ်တၢ်နီၤ, နၢ်ဟူလၢအိၣ်လၢလံာ်စီဆှံအသီမ့ၢ်အလီၢ်လံလဲၣ်. ကိးညါဒ် အခိၣ်လိၤဃိပတၢ် ပကဆဲးလဲၤ, ခိၣ်မ့ၢ်တလိၤန့ၣ် ပကဘၣ်ရွှ့ၣ်ဒံး. ကဲ ကွၢ်ဖဲလံာ်လွံၢ်မိၤၡ့, လံာ်လွံၢ်မိၤၡ့ အဆၢဖးဒိၣ် 11, ပကကွၢ်ဝဲဒၣ်ဖဲန့ၣ်, ပှၤခံဂၤအံၤတညါယသးကတဲလီၤပှၤခံဂၤအံၤဂ့ၤလီၤကွၢ်. နာ်က့မ့ၢ်တဲပှၤခံဂၤအံၤ မိၢ်ခိၣ်အံၤတၢ်ကဝံၤလီၤ. အဃိန့ၣ် ယဘၣ်ဃုအါထီၣ်ဝဲဒၣ် တၢ်လၢပဝဲသ့ၣ်တဖၣ်ကကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. စီၤမိၤၡ့ ဘၣ်မၤဝဲဒၣ်ပှၤအဂၤ 600,000 အတၢ်မၤန့ၣ် တၢ်ဘှံးသး. ဖဲန့ၣ်ကစၢ်ယွၤတဲအီၤဒ်လဲၣ်, ဃုထၢပှၤအဂၤ 70. ပမ့ၢ်ကွၢ်ဖဲလံာ်လွံၢ်မိၤၡ့အဆၢဖးဒိၣ် 11, စးထီၣ်ဖဲ ဆၢဖိ 16 ဒီးဆူညါ, ပကထံၣ်ဘၣ်ဒ်လဲၣ်, ပှၤအဂၤ 70 ဃုထၢဒီး, ဒီးပှၤတဂၤဃုထၢနါစိၤဘၣ်, ယဆိကဃုထၢဒၣ်ထဲပှၤလၢကစၢ်ယွၤအသးအိၣ်လၢအလိၤသ့ၣ်တဖၣ်, ဒီးပှၤလၢအဒိးပၢဒိးဆှၢသးလၢစီၤမိၤၡ့နာ်န့ၢ်အီၤသ့လီၤ. ဖဲန့ၣ်ကစၢ်တဲ ယကဟံးထီၣ်သးလၢနလိၤတနီၤ. အဃိန့ၣ်ကစၢ်ယွၤန့ၣ်တဲဝဲဒၣ်တၢ်မနုၤလဲၣ်, ပှၤအဂၤ 70 န့ၣ် ယကဟံးထီၣ်ကွံာ် ယသးလၢယဟ့ၣ်ဃာ်နၤအလိၤ, ယကဟံးတနီၤဒီး ယကဟ့ၣ်က့ၤတၢ်မနုၤလဲၣ်, ပှၤအဂၤ 70 န့ၣ် လၢအဝဲသ့ၣ်ကမၤစ့ၢ်ကီး တၢ်မၤဒ်သိးနသုတစိာ်ဘၣ်ကီတဂၤတဂ့ၤ. ဒ်ယကတိၤတၢ်ဒီးနၤအသိး အဝဲသ့ၣ်တဖၣ်စ့ၢ်ကီးဘၣ်မနုၤလဲၣ်, ယကတိၤတၢ် မၢအဝဲသ့ၣ်မၤစီဆှံလီၤအသး. အဃိန့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်, စီၤမိၤၡ့, ကဲ ပကဖးကွၢ်စ့ၢ်ကီး ဖဲအဆၢဖိ 16, 17 န့ၣ်ဒ်လဲၣ်, ဒီးယွၤစံးဘၣ်စီၤမိၤၡ့, လၢယအိၣ်အံၤ ဒုးအိၣ်ဖှိၣ်ပသူၣ်က့သးပှၢ် 70 လၢနသ့ၣ်ညါလၢနမ့ၢ်ပှၤ လၢအမ့ၢ်ပှၤဂီၢ်မုၢ်သူၣ်က့သးပှၢ်, ဒီးအပှၤကွဲးလံာ်, ဒီးဟဲစိာ်အီၤဆူတၢ်အိၣ်ဖှိၣ်အဒဲပူၤ, ဒ်သိးအကဆၢထၢၣ်ဖဲန့ၣ်, ဒီးနၤအံၤတက့ၢ်. ဒီးယကဟဲလီၤဒီးကတိၤတၢ်ဒီးနၤဖဲန့ၣ်, ဒီးယကဟံးန့ၢ်သးလၢအအိၣ်လၢနလိၤတနီၤ, ဒီးယကပာ်လီၤလၢအလိၤ, ဒီးအဝဲသ့ၣ်ဘၣ်စိာ်ဒီးနၤလၢပှၤဂီၢ်မုၢ်သ့ၣ်တၢ်ဝံ, ဒီးနတဘၣ်စိာ်တဂၤဃီဘၣ်. ကဲ ဖးကွၢ်ဖဲ 24, 25 န့ၣ်တဲလဲၣ်. ဒီးစီၤမိၤၡ့ဟးထီၣ်ဝဲ, ဒီးစံးဘၣ်ပှၤဂီၢ်မုၢ်လၢအကလုၢ်ကထါ, ဒီးဒုးအိၣ်ဖှိၣ်ပှၤအံၣ်စရ့လးဖိ သူၣ်က့သးပှၢ် 70, ဒီးပာ်အီၤဝးတရံးဒဲန့ၣ်လီၤ. ကဲ ပှၤ 70 စီၤမိၤၡ့တမၤယဲၢ် မၤလံ ဝးတရံး. ကဲ ဆၢဖး 25 တဲလဲၣ်. ဒီးယွၤဟဲလီၤလၢတၢ်အၢၣ်အပူၤ, ဒီးကတိၤတၢ်ဒီးအီၤ, ဒီးဟံးန့ၢ်သးအိၣ်လၢအလိၤတနီၤ, ဒီးဟ့ၣ်လီၤဝဲလၢပှၤသူၣ်က့သးပှၢ် 70 လီၤ. ဒီးတုၤသးန့ၣ်အိၣ်ဝဲလၢအလိၤဒီး, တၢ်မၤအသးလၢအကတိၤတၢ်လၢဝံအကျိာ်လီၤ. မ့မ့ၢ်လၢခံတမၤလၢၤဘၣ်. ကဲ ပှၤအဂၤ 70 ကတိၤတၢ်မနုၤကျိာ်လဲၣ်. အန့ၣ်တဲဝဲလီၤ ဘၣ်ဆၣ်တဟဲဒံး. ကဲ ဆၢဖးကွၢ်ဖဲ 26 ဟဲလံ တၢ်လၢယအဲၣ်ဒိးတဲဟဲလံ တဲလဲၣ်. ပှၤခံဂၤ အဂၤ 70 ကျါမး ပှၤခံဂၤလီၤနီၤ, အိၣ်လီၤတဲာ်လၢ ပှၤသူၣ်ဒဲအလီၢ်ပူၤလီၤ. တဂၤအမံၤမ့ၢ်စီၤအ့လဒၣ်, ဒီးအဝဲတဂၤအမံၤမ့ၢ်စီၤမ့ဒၣ်လီၤ. ဒီးသးန့ၣ် အိၣ်ဝဲလၢအလိၤလီၤ. ဒီးမ့ၢ်ဝဲလၢပှၤလၢအမံၤကွဲးအသးတဖၣ်ဘၣ်ဆၣ်ဒီး, တလဲၤထီၣ်ဘၣ်ဆူဒဲပူၤဘၣ်. ဒီးကတိၤတၢ်လၢဝံကျိာ်လၢပှၤသူၣ်ဒဲအလီၢ်ပူၤလီၤ. ပှၤကတိၤပှဲၤဂၤလီၤလဲၣ်. ဆိဒီးပှၤခံဂၤအံၤ အဝဲသ့ၣ်ကတိၤတၢ်လၢဝံကျိာ် ဖဲစီၤမိၤၡ့တလဲၤထီၣ်တစးလၢတၢ်မဲာ်ညါ, အိၣ်လီၤလၢဒဲပူၤလၢမ့ၢ်မုၢ်ပှၤကိးဖှိၣ်တၢ်ဒဲ, ဖဲအဝဲသ့ၣ်ကတိၤတၢ်လၢဝံကျိာ်န့ၣ် ပှၤဖိသၣ်ခွါတဂၤလဲၤဃ့ၢ်တဲဒၣ် စီၤမိၤၡ့ဧၢ စီၤမိၤၡ့, လံအံၤ တၢ်လၢကစၢ်ယွၤတမၤဘူးတၢ်နီတဘျီလၢပှၤကမီၣ်မုၢ်ကျါသ့ၣ်တဖၣ်က့ ပှၤအဂၤ 70 ကျါန့ၣ် စီၤအ့လဒၣ်ဒီးစီၤမ့ဒၣ် ကတိၤတၢ်လၢဝံကျိာ်ဖဲန့ၣ် စီၤယိၤၡူန့ၣ်, စီၤယိၤၡူမ့ၢ်ပှၤတဂၤလၢအသ့ပၢၤတၢ်သိၣ်တၢ်သီ, လဲၤတဲဒၣ်စီၤမိၤၡ့မၤတဲာ်တဲာ် တၢ်ဒ်စါန့ၣ်တဘၣ်မၤသး ပဘၣ်ကနၣ်ဒၣ်နကလုၢ်တဂၤလီၤ. အအံၤလဲၤတြီတဲာ်တဲာ် စီၤယိၤၡူ, ဒီးဖဲပကထံၣ်ဘၣ်ဖဲ 28, 29 န့ၣ် လဲၤတြီအီၤကစၢ်ဧၢ လဲၤတြီအီၤတၢ်ဒ်စါတဘၣ်မၤသးဘၣ်. ဖဲန့ၣ်န့ၣ် စီၤမိၤၡ့ တၢ်လၢစီၤမိၤၡ့ပှၤအသးလဲၤနၤ, ပှၤအသးလဲၤ ဖဲန့ၣ်တဲလဲၣ် 29 န့ၣ်တဲလဲၣ်. စီၤမိၤၡ့စံးဘၣ်အီၤ, နသးက့ၤအီၤလၢယဂီၢ်ဧါ. မ်ကယဲၢ်ယွၤအပှၤမုၣ်ခဲလၢာ် မ့ၢ်ဝံဧိၤမီၢ်ဧိၤတက့ၢ်. မ်ယွၤပာ်အသးလၢအလိၤတက့ၢ်. စီၤမိၤၡ့တဲလဲၣ်, မ်ပှၤခဲလၢာ်ကမ့ၢ်မတၤဒၣ်မလဲၣ်, ပှၤအကတိၤ ကစၢ်ယွၤအတၢ်ကတိၤတက့ၢ်. စီၤမိၤၡ့အသးလဲၢ်နီၢ်ကဝီၤန့ၣ်, မ့ၢ်ပှၤဒ်ဘၣ်မလဲၣ် ဘၣ်သ့ၣ်သ့ၣ်ပသးတလဲၤထဲသိး ပမၤတၢ်သးခုကစီၣ်, မ်ပှၤခဲလၢာ်ကကတိၤမတၤဒၣ်မလဲၣ်, ဝံအကျိာ်, ဒ်ယၤအသိးန့ၣ်တက့ၢ်. အဝဲသ့ၣ်တဖၣ်တဘၣ်လဲၤတရီတဂ့ၤ. ဆိဒီဖဲန့ၣ် ပကထံၣ်ပှၤအဂၤ 70 ညါ, ဘၣ်ဆၣ်ဘၣ်မနုၤအဃိပှၤခံဂၤအံၤလီၤဘၣ်တၢ်ယၢၤထီၣ်မံၤလဲၣ်. ယကဖးပၠးသု လၢပှၤခံဂၤအံၤအတၢ်မ့ၢ်တၢ်, တၢ်လၢပှၤသးပှၢ်နွံဂၤအံၤန့ၣ် တၢ, အဝဲသ့ၣ်တဖၣ်မ့ၢ်ပှၤလၢအအိၣ်ကတဲာ်ကတီၤသးလၢကစၢ်ယွၤအဂီၢ်ထီဘိ, ခံ, အဝဲသ့ၣ်ဘၣ်ဝဲဒၣ်လၢဒဲစီဆှံအပူၤ, သၢ, အဝဲသ့ၣ်ဘၣ်ကတိၤကစၢ်အကလုၢ်ကထါလၢစီၤမိၤၡ့မံဟး, အဝဲသ့ၣ်ဘၣ်တဲ, ဝံၤဒီးပှၤသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢဘၣ်တီခိၣ်ရိၣ်မဲက့ၤဒၣ်နီၢ်သးအတီလီၤ. အဃိန့ၣ် စီၤအ့လဒၣ် အခီပညီ God has love, ပှၤအဲၣ်ယွၤ, ပမ့ၢ်ကွၢ်လၢဧ့ၤဘြံၤအလံာ်စီဆှံ translate န့ၣ်တဲဒၣ် who love God, ပှၤလၢအဲၣ်ယွၤဒီးဟ့ၣ်တၢ်ခဲလၢာ်လၢကစၢ်ယွၤ, လီၤဆီဒၣ် မ့ၢ်စီၤအ့လဒၣ်အမံၤန့ၣ်မ့ၢ်ဒၣ် ပှၤလၢအအဲၣ်ကစၢ်ယွၤန့ၣ်လီၤ. အဃိပကထံၣ်ဘၣ်ဒၣ် ကစၢ်ယွၤကိးထီၣ်ပှၤဂၤ 70, ပှၤဂၤ 70 ကတိၤဝံကျိာ်တကတိၤဒ်ဒဲတဘၣ်. မ့မ့ၢ်လီၤလီၤဆီဆီလၢပှၤခံဂၤအံၤလၢအမ့ၢ်စီၤအ့လဒၣ်, အဝဲအခီပညီအမံၤခီပညီန့ၣ်မ့ၢ်ဒၣ် ပှၤလၢအဲၣ်ကစၢ်ယွၤ, အဃိန့ၣ် ကစၢ်ယွၤမၤတၢ်ဒီးပှၤလၢအဲၣ်အီၤသ့ၣ်တဖၣ် အါအါန့ၣ်လီၤ. အဃိန့ၣ် တနံၤအံၤပဝဲလၢပမၤယွၤတၢ်မၤသ့ၣ်တဖၣ်, တနံၤညါအံၤ ကစၢ်ယွၤ recommend ဝဲဒၣ် စီၤအ့လဒၣ် ထဲသိးစီၤမိၤၡ့ လၢအမ့ၢ်ဒၣ် ကစၢ်ယွၤအခ့အပှၤတဂၤအံၤ ခီဖျိလၢအအဲၣ်အီၤလီၤ. အဃိန့ၣ် တဘၣ်ဆှီတဂ့ၤ, အဲၣ်အါထီၣ်ကစၢ်ယွၤ, ပကယုၢ်သကိးပဖိမံၤလၢ အဲၣ်အါအါဒိၣ်, အဲၣ်အါယွၤဒိၣ်, အါအဲၣ်ယွၤဒိၣ်, နီၢ်ယံၤလီၤကမၤထဲ, နီၢ်ကလီၤထဲဒ်န့ၣ်စ့ၢ် အန့ၣ်မးကအဲၣ်အါထီၣ်ကစၢ်ယွၤ, မ့မ့ၢ်ပတၢ်ခါ ဆိပပာ်သူၣ်ပာ်သးက့ၤ, ဖဲန့ၣ်ပကထံၣ်ဘၣ် စီၤအ့လဒၣ် အဝဲဒၣ်မ့ၢ်ပှၤလၢအဲၣ်ကစၢ်ယွၤအဃိဘၣ်မလဲၣ်, အဝဲကတိၤဝံကျိာ်, ဒီးတကးဒီးစီၤမ့ဒၣ် အခီပညီန့ၣ် မ့ၢ်ဒၣ် beloved, မ့ၢ်ပှၤလၢဘၣ်တၢ်အဲၣ်အီၤ, ဟံၣ်, စီၤပှၤခံဂၤအံၤနဖးအမံၤန့ၣ် မ့တမ့ၢ်ဒီပုၢ်ဝဲၢ်န့ၣ်, မ့ၢ်ပှၤအမံၤသ့ၣ်တဖၣ်လၢ ကစၢ်ယွၤအသးစီဆှံ မၤတၢ်ဒီးအီၤ လၢပှၤအဂၤ 70 ကျါ, အဝဲသ့ၣ်တဖၣ် တၢ်တခါလၢလီၣ်ဖျါထီၣ်သးန့ၣ် မ့ၢ်ပှၤလၢကစၢ်ယွၤအဂီၢ်ဟ့ၣ်တၢ်ဆၢကတီၢ် မျးကယၤအါအါ လၢကစၢ်ယွၤအဃိန့ၣ် တနံၤအံၤ နအဲၣ်ကစၢ်ယွၤအဃိ အကၠိတယိာ်ဘၣ်ဟုၣ်, နအဲၣ်ကစၢ်ယွၤအဃိ တနံၤညါအံၤ နတဟါမၢ်ဘု, မ့မ့ၢ်ကီးပထံၣ်ဘၣ်လၢ ပှၤခံဂၤအံၤ အဂ့ၢ်ဒ်တအါ, အိၣ်ဒၣ်ထံလီၤ. ဘၣ်ဆၣ်ဟဲဖျါထီၣ်ဝဲဒၣ်ဒီး ပမ့ၢ်ကွၢ်အဝဲသ့ၣ်တဖၣ်အမံၤအခီပညီန့ၣ် who loves God, ပှၤလၢအဲၣ်ကစၢ်ယွၤ, မ့မ့ၢ်စီၤမ့ဒၣ်အခီပညီန့ၣ်မ့ၢ်ဒၣ် beloved, ပှၤလၢတၢ်အဲၣ်အီၤ. အဃိန့ၣ် တနံၤညါအံၤပဝဲ လၢတၢ်ဆီၣ်သနံး လၢစိၤဆၢကတီၢ်လၢပအိၣ်ဘၣ်အခံန့ၣ်, မ်ပကမ့ၢ်မ့ၢ်ပှၤလၢအိၣ်ဖျါထီၣ်ဒ် စီၤအ့လဒၣ်သ့ၣ်တဖၣ်လၢမုၢ်မဆါတနံၤ, ကအိၣ်ဖျါထီၣ်က့ၤဒ်စီၤမ့ဒၣ်သ့ၣ်တဖၣ် လၢတနံၤအံၤစိာ်ကဖီထီၣ်က့ၤ စီၤမိၤၡ့, ယူထီၣ်စၢၤဝဲဒၣ်စီၤမိၤၡ့လၢပှၤဂီၢ်မုၢ်, ဒီးပှၤသ့ၣ်တဖၣ်အံၤ ဘၣ်မနုၤအဃိ မၤန့ၢ်တၢ်ခွဲးတၢ်ယာ် အတၢ်ခူသူၣ်န့ၣ်မ့ၢ်ပှၤလၢအဲၣ်ကစၢ်ယွၤလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပအဲၣ်ဒၣ်သ့ကိးဂၤဒဲးလီၤ. ဘၣ်ဆၣ်မ်ပကအဲၣ်ကစၢ်ယွၤအါန့ၢ် ပအဲၣ်တၢ်ခဲလၢာ်, ဒီးကစၢ်ခရံာ် မ့ၢ်သံကွၢ်ဘၣ်ဖုးဝဲဒ်စီၤသိၤမး, စီၤပ့းတရူး နအဲၣ်ယၤအါန့ၢ် အဝဲသ့ၣ်ဧါန့ၣ်, ပဝဲသ့ၣ်တဖၣ် ပစံးဆၢက့ၤအီၤကသ့န့ၣ်တက့ၢ်. တၢ်န့ၣ်မ့ၢ်ပတၢ်မၤလိကစၢ်ကလုၢ်ကထါ, မ်ယွၤဆိၣ်ဂ့ၤက့ၤပဝဲကစၢ်ပှၤဂီၢ်မုၢ်ကိးဒံနီၢ်ဂၤဒဲးလၢနၢ်ဟူကစၢ်ကလုၢ်ကထါဒီးသုတကတၢၢ် လၢတၢ်ကနၢ်ဟူတဂ့ၤ, ကမ့ၢ်တၢ်မူထွဲ ဒီးပကဲထီၣ်သကိးစီၤအ့လဒၣ်ဒီးစီၤမ့ဒၣ်သ့ၣ်တဖၣ်လၢတနံၤအံၤ ယွၤအစိကမီၤမၤတၢ်ခီဖျိအဝဲသ့ၣ်ဟ့ၣ်တၢ်ဆၢကတီၢ်လၢကစၢ်ယွၤမျးကယၤပှဲၤပှဲၤ လၢပှၤအါဂၤအကျါလၢတၢ်မၤစၢၤသကိးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ ကိးနွံဒဲး အဝဲဟ့ၣ်ပှၤတၢ်ဆၢကတီၢ် လၢပကဟဲဟံးန့ၢ်သးအတၢ်အီၣ်တၢ်အီ, အဝဲဘၣ်ဟ့ၣ်တၢ်ဆၢကတီၢ်အါဒိၣ်မး ဘၣ်ကတဲာ်ကတီၤအသး, ဒီးယနာ်လၢမုၢ်တဟါညါအံၤ ကစၢ်အဖိမုၣ်ဖိခွါကိးဂၤဒဲးလၢဟဲ ဘူၣ်ထီၣ်ဘါထီၣ်ကစၢ်ယွၤ ဒီးဟဲနၢ်ဟူဘၣ် ကစၢ်ယွၤကလုၢ်ကထါတၢ်မ့ၢ်တၢ်တီလၢကတိၤတၢ်ဒီးပှၤအံၤ ယနာ်လၢ ပကတိၤအီၤကန့ၢ်, ဒီးတကးဘၣ် ပတိၤအီၤ ပနၢ်ဟူအဝံၤဒီး သုတမ့ၢ်အဝံၤတဂ့ၤ, မ့ၢ်တခီပကစးထီၣ်, ဒီးပကမူထွဲစ့ၢ်ကီးအီၤ, ဒီးပကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ယွၤအါထီၣ်ဒ်ပသရၣ်ဒိၣ်တဲမုၢ်ကၢၢ်, နီၢ်အဲၣ်ယွၤအါအါ စီၤအဲၣ်ယွၤအါအါန့ၣ် ဘၣ်ကိးန့ၢ်ပမံၤဒ်န့ၣ်နီၤ. အဃိသတးန့ၣ် ခဲကၢၢ်တနွံစ့ၢ်ကီး လံာ်စီဆှံတၢ်မၤလိလံာ်စီဆှံအိၣ်ကိးနွံဒဲးလီၤ. ပကွဲမုာ်ဘၣ်ယွၤအပှၤဂီၢ်မုၢ် လၢဟဲတတုၤဒံးသ့ၣ်တဖၣ်စ့ၢ်ကီး ပကပာ်သူၣ်ပာ်သးလၢတၢ်အဲၣ်ကစၢ်ယွၤ ဒီးကမူလၢပပူၤအါထီၣ်န့ၣ်တက့ၢ်. မ်နီၢ်ပစံးဘျုးပသရၣ်ဒိၣ်ဒိၣ်နီၢ်မး, ကစၢ်ယွၤကဆိၣ်ဂ့ၤအီၤ လၢတၢ်သးခုကစီၣ်အတၢ်ဖံးတၢ်မၤပူၤန့ၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ကမူမၤဘၣ်ယွၤတၢ်သးခုကစီၣ်အတၢ်မၤ တုၤလၢတၢ်လၢတၢ်ပှဲၤ, ဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိဖိလံၤကိးဂၤဒဲး မ့ၢ်တၢ်ဆၢဂ့ၤဆၢဝါဘၣ်က့ၤပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. လၢတဟါညါအံၤ ပှၤကဆှၢပှၤတၢ်ထုကဖၣ်မ့ၢ်ဝဲဒၣ် ပုၢ်ဒ့မုၣ်သရၣ်မုၣ်ဖီကဘိၣ်လီၤ. အဝဲဒၣ်ကဘါထုကဖၣ်ဝဲခဲကီး, ဒီးတၢ်ထုကဖၣ်အဂ့ၢ်အကျိၤဒ်ယနာ်လၢအဝဲ ကသ့ၣ်ညါဝဲကအိၣ်တနီၤ, ဒီးတသ့ၣ်ညါကအိၣ်, ဒီးပကဆၢဂ့ၤဆၢဝါက့ၤ ပဒီပုၢ်ဝဲၢ်အိၣ်လၢအိၣ်ဆူၣ်အိၣ်ဆါသ့ၣ်တဖၣ်လၢတၢ်ဆါဟံၣ်လၢဟံၣ်လၢဃီ, ဒီးပကသ့ၣ်နီၣ်ဘၣ်စ့ၢ်ကီး ပဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်, ဒီးတၢ်အိၣ်မူတၢ်လဲၤခီဖျိသ့ၣ်တဖၣ်, ဒီးပကမ့ၢ်ပှၤလၢအသူၣ်ဘၣ်သးလၢကစၢ်ယွၤအအိၣ်အါထီၣ်, ဒီးပကဆၢဂ့ၤဆၢဝါလိာ်ပသးလီၤ. ပမၤစၢၤလိာ်ပသးဒ်မၤတသ့လၢပဂံၢ်ပဘါဘၣ်. ပှၤလၢအမၤစၢၤသ့အိၣ်ဒၣ်ကစၢ်ယွၤတဂၤလီၤ. ပကဆၢဂ့ၤဆၢဝါလိာ်ပသးလၢတၢ်ထုကဖၣ်, တနံၤညါပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးပှၤလၢအချုးန့ၢ်နံၣ်သးခုနာ်က့အိၣ်, သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီး အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ဒီးအဆိကတၢၢ်န့ၣ် ပစံးဘျုးကစၢ်ယွၤလီၤ. အိၣ်ဒီးပတၢ်ဘူၣ်တၢ်ဘါလဲၤသးဂ့ၤဂ့ၤဘၣ်ဘၣ်လီၤ. စံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲးလၢဘူၣ်သကိးဘါသကိးယွၤတဟါညါအံၤ, လၢကလံၤကျါမ့ၢ်ဂ့ၤ, လၢတၢ်လီၢ်ဖဲအံၤမ့ၢ်ဂ့ၤ, ပအိၣ်ဂၤပူၤဂၤတီၤသနာ်က့ဒီး ပဘါဘၣ်ယွၤတပူၤဃီတလိၣ်ဃီလီၤ. အဃိဒီးစံးဘျုးယွၤပှၤဂီၢ်မုၢ်ကိးဂၤဒဲး, ပှၤလၢအဟဲလၢယွၤမံၤမ်ဘၣ်ဆိၣ်ဂ့ၤန့ၣ်တက့ၢ်. စံးဘျုးပှၤလၢအမၤသကိးတၢ်ကိးဂၤဒဲးလၢမုၢ်တဟါညါအံၤစ့ၢ်ကီးလီၤ. မ်ကစၢ်ယွၤကဆိၣ်ဂ့ၤဘၣ်သုကိးဂၤဒဲးထူထူတီတီန့ၣ်တက့ၢ်. ပကလဲၤလၢဆူတၢ်ထုကဖၣ်လီၤ. သးဝံၣ်တၢ်ထုကဖၣ် ထဲတစဲးဒီးပုၢ်ဒ့မုၣ်ကဘါထုကဖၣ်, မ့ၢ်ဝံၤဒီးဆီၣ်ထွဲလၢဒိကနၣ်စၢ်, မ့ၢ်ဝံၤန့ၣ်ဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤပှၤန့ၣ်လီၤ. တၢ်ထုကဖၣ်အဆၢကတီၢ် တဖၣ်ကွံာ်ယွၤလၢဟီၣ်ခိၣ်လီၤ. နတီလီၤယၤ လၢယွၤ မၤဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပ တၢ်လၢပစီ ယမူလၢတၢ် မ့ၢ်တၢ် မ့ၢ်လၢ တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤနဆိၣ်ဂ့ၤပှၤ န့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် အဒိၣ်ကတၢၢ် ကတီၢ်ဒီးနၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်သဘျ့ လၢပမၤလိဘၣ်ဒံးနကလုၢ်ကထါတၢ်မ့ၢ်တၢ်တီအဃိသတးဒီးကစၢ်သးဘိယွၤဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ပမၤလိသကိးကစၢ်ယွၤကလုၢ်ကထါတၢ်မ့ၢ်တၢ်တီဝံၤ ဒီးပန့ၢ်ဘၣ်စ့ၢ်ကီးဒံးတၢ်ခွဲးယာ် လၢပကဃ့သကွံာ်ကညးထီၣ်ဘၣ်တၢ်ဆူနိၣ်န့ၣ်လီၤ. တၢ်ဆိကတၢၢ်ပျၢ်ကွံာ်နီၢ်ကစၢ်ဒၣ်ယဲ တၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢပတၢ်ဂံၢ်စၢ်ဘါစၢ် ပမၤကမၣ်လိာ်သကိးပသးကဒဲကဒဲမ့ၢ်ဂ့ၤ, အဒိၣ်ကတၢၢ်တၢ်လၢပမၤကမၣ်ဘၣ်ကစၢ်ယွၤသးဘိမ့ၢ်ဂ့ၤ, ကစၢ်သးဘိယွၤကပျၢ်ကလီကွံာ်န့ၢ်ပှၤခဲလၢာ် ဒီးကဒိကနၣ်ဘၣ်ဒံးပတၢ်ဃ့ လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်ဒံးပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. ပစံးဘျုးနၤဒိၣ်မးလၢကိးနွံဒဲး ပဒိးန့ၢ်ဘၣ်ဒံးနီၢ်သးတၢ်အီၣ် ခီဖျိလၢပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲတၢ်တီခိၣ်ရိၣ်မဲပှၤအဃိသတးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်ဒိၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့ လၢနီၢ်ခိဒီးလၢသူၣ်လၢသး အဒိၣ်ကတၢၢ် ဒ်အိၣ်ဒီးမူဒါဖးဒိၣ်တမံၤ လၢကဘၣ်အံးထွဲကွၢ်ထွဲက့ၤဒၣ်သိဖိသ့ၣ်တဖၣ်အပူၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤ, ဒီးဒ်န့ၣ်အသိးလၢတၢ်ဖံးတၢ်မၤဒ်အမ့ၢ်တၢ်စံၣ်တဲၤတဲလီၤတၢ်သးခုကစီၣ်တၢ်ဖံးတၢ်မၤအသိး, ကစၢ်ယွၤကအိၣ်ဒီးအီၤထးခိၣ်ထံစီ တၢ်လၢကစံးကတိၤဝဲခဲလၢာ်စ့ၢ်ကီး မ်ကမ့ၢ်ဒၣ်ဝဲတၢ်လၢခီဖျိသးလၢကစၢ်သးဘိယွၤအအိၣ်, ဒီးဒ်န့ၣ်အသိးတၢ်လၢကကတိၤဝဲသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဖှူအီၤလၢသးမုၢ်စီဆှံ အဒိၣ်ကတၢၢ် ပဝဲလၢပနၢ်ဟူတၢ်သ့ၣ်တဖၣ်အံၤစ့ၢ်ကီးဒီး မ်သုတကတၢၢ်လၢတၢ်ဒိကနၣ်တၢ်နၢ်ဟူတဂ့ၤ, ကကတၢၢ်စ့ၢ်ကီးလၢတၢ်မူထွဲမၤထွဲအဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပပၢ်သရၣ်ဒိၣ် ပှၤလၢကဘၣ်ဆၢထၢၣ်သဃ့ဃုာ်တၢ်ဒီးအီၤ, ဒီးမၤသကိးဃုာ်တၢ်ဒီးအီၤ မ့ၢ်ပသရၣ်မုၣ်လီၤ. ပသရၣ်မုၣ်နီၢ်ကစၢ်ဒၣ်ဝဲဒ်ဒီး ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. ကဘၣ်ကွၢ်ထွဲဖိမုၣ်ဖိခွါ ဟံၣ်ဖိဃီဖိသနာ်က့ဒီး ပကွၢ်အဝဲအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒ်အကြၢးဒီးအီၤအဃိ ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒ်ပသရၣ်မုၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. အဝဲနီၢ်ကစၢ်ဒၣ်ဝဲစ့ၢ်ကီး ဒ်အိၣ်ဒီးတၢ်လၢ်ဖိသ့ၣ်တဖၣ်အါမးအသိး လၢတၢ်သးခုကစီၣ်တၢ်ဖံးတၢ်မၤအပူၤအဒိၣ်ကတၢၢ်လၢ ပတၢ်အိၣ်ဖှိၣ်တဖုညါအံၤအပူၤ ဟ့ၣ်လီၤတ့ၢ်လံသး မၤသကိးတ့ၢ်လံတၢ် အဂ့ၤဒီးအဂ့ၤကတၢၢ်, ဒီးဒ်န့ၣ်အသိး ပၢ်ယွၤကဆိၣ်ဂ့ၤဘၣ်ဒ်ပသရၣ်မုၣ် ဖိမုၣ်ဖိခွါခံဂၤ လၢသးသမူတၢ်လဲၤအပူၤစ့ၢ်ကီး ပၢ်ယွၤကဆှၢဘၣ်ဒံးအီၤ, အမူဖိနီၢ်ကစၢ်ဒၣ်ဝဲလၢတၢ်ဖံးလိမၤဒိးလီၤ. ပသ့ၣ်ညါဘၣ် ဖဲအပူၤကွံာ်အဝဲစ့ၢ်ကီးအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤလီၤ. သနာ်က့ဒီးခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး အိၣ်ဆူၣ်ထီၣ်ဖဲအကြၢး, ဒ်န့ၣ်အသိးထူဖိနီၢ်ကစၢ်ဒၣ်ဝဲစ့ၢ်ကီး ဆၢကတီၢ်ခဲအံၤဒၣ်လဲာ် ကဘၣ်အီဒံးဒၣ်ကသံၣ်အဖၢမုၢ်ဒံးလီၤ. အဃိသတးဒီးပၢ်ယွၤဧၢ, ကသံၣ်ကသီလၢအီဝဲသ့ၣ်တဖၣ်စ့ၢ်ကီး ကဘၣ်လိာ်ဖိးဒ့လိာ်အသးဒီးသွံၣ်ထံကလံၤသီၣ်ဂီၤ, ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ကဘူၣ်က့ၤဘျါက့ၤဝဲ, ဒီးသုတမ့ၢ်ဒၣ်ထဲလၢကသံၣ်ဖီၣ်တၢ်မၤဘျါတဂ့ၤ, မ်ကမ့ၢ်ဒၣ်ဝဲတၢ်မၤဘျါလိၤလိၤဟဲခီဖျိသးဆူ ကစၢ်သးဘိယွၤအအိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသရၣ်မုၣ်ခံဂၤအိၣ်စ့ၢ်ကီးဒီးမိၢ်ပၢ်ခံခီယၢ် ဘၣ်ဃုာ်ဒီးဒီပုၢ်ဒီဝဲၢ်သ့ၣ်တဖၣ် မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤလီၤ. လၢကျါပကွၢ်ကဒါက့ၤ ပဖံဖံနီၢ်ကစၢ်ဒၣ်ဝဲ ဆှၢပှၤ လၢတၢ်ဒ့တကတီၢ်ဘၣ်တကတီၢ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤကတီၢ်ဒီးနၣ်ရံၣ်ခဲအံၤဒၣ်လဲာ် အဝဲနီၢ်ကစၢ်ဒၣ်ဝဲ ဆှၢပှၤလၢတၢ်သူၣ်ဝံၣ်သးဆၢအဃိသတး တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဖံဖံ ဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့လၢပှဲၤန့ၣ်တက့ၢ်. ဒ်န့ၣ်အသိး ပသရၣ်မုၣ်ခံဂၤဒ်အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိခံခီယၢ်ဘၣ်အသိး တဂၤလၢလီၢ်ကျဲသနၢၣ်ဒၣ်ဝဲ ကစၢ်သးဘိယွၤကဆိၣ်ဂ့ၤဘၣ်အီၤကသ့န့ၣ် မၤစၢၤဘၣ်န့ၣ်တက့ၢ်. လီၤဆီကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ်ဒါနီၢ်ကစၢ်ဒၣ်ဝဲန့ၣ်တက့ၢ်. အဝဲနီၢ်ကစၢ်ဒၣ်ဝဲဒ်ဒီးလၢနီၢ်ခိတၢ်ဂံၢ်စၢ်ဘါစၢ်အပူၤဒၣ်လဲာ် ခီဖျိလၢမ့ၢ်ပှၤတဂၤ လၢလုၢ်ထီၣ်တ့ၢ်လံအသး ဒီးဒ်န့ၣ်အသိးမၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့လၢအအိၣ်ဒီးကျဲးစၢးဝဲအဂ့ၤကတၢၢ်အဃိတၢ်ဘျုးလီၤ. ခဲအံၤအဝဲအိၣ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ်တစုတက့ၢ် လၢအမ့ၢ်ဝဲဒၣ်တၢ်ချံသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးခီၣ်ပူၤလီၤမ့ၢ်ဂ့ၤ, ပၢ်ယွၤဧၢ, ကဘူၣ်က့ၤဘျါက့ၤဝဲဂ့ၤဂ့ၤဘၣ်ဘၣ်, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်အဝဲနီၢ်ကစၢ်ဒၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢတၢ်သိၣ်လိနဲၣ်ယုၤဖိဒံဖိသၣ်သ့ၣ်တဖၣ် လၢတီၤဘျီမ့ၢ်ဂ့ၤ, လၢအိၣ်ဘှံးနံၤတၢ်မၤလိမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤ, ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢခီဖျိသး လၢကစၢ်သးဘိယွၤအအိၣ်ကသ့န့ၣ် မၤစၢၤဘၣ်တက့ၢ်. ပှၤလၢဘၣ်ထွဲဒီးအီၤဘူးကတၢၢ်ဒုဒီးဖိမုၣ်ဖိခံဂၤလီၤ. ဒ်တၢ်လၢ်လၢအိၣ်ဒီးအီၤအသိး အဝဲသ့ၣ်တဖၣ်ဒုဒီးလုၢ်ထီၣ်တ့ၢ်လံအသး လၢတၢ်သးခုကစီၣ်တၢ်ဖံးတၢ်မၤအပူၤလံ. ပၢ်ယွၤကဆိၣ်ဂ့ၤဘၣ်ဒံးပပုၢ်ခံဂၤ ကတီၢ်ဒီးနၣ်ရံၣ်ခဲအံၤလၢတၢ်မၤလိမၤဒိးအဆၢကတီၢ် ကမၤလိဟံးန့ၢ်တၢ်အဂ့ၤဒီးအဂ့ၤကတၢၢ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ယွၤဧၢ, ပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်တနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ. ပကွၢ်ကဒါက့ၤ လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်ဒုဒီး ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤကအိၣ်ဝဲဒၣ်အါမးလီၤ. လၢအကျါပှၤလၢပသ့ၣ်ညါအီၤဒုဒီးအဘူးကတၢၢ် ပဒ့မုၣ်သရၣ်မုၣ်ထူထူဖီလီၤ. ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီးတနံၤညါအံၤ ချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ပထံၣ်ဘၣ်အီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိသတးဒီးပသးခုဒိၣ်မးန့ၣ်လီၤ. ကစၢ်သးဘိယွၤဧၢ, အဝဲဒုဒီးမ့ၢ်သးစၢ်တဂၤတကးဒံးဘၣ်, မ့ၢ်သးစၢ်လၢလုၢ်ထီၣ်တ့ၢ်လံအသးလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒ်တၢ်သ့လၢအိၣ်ဒီးအီၤလၢတၢ်ဒ့တၢ်အူတကပၤမ့ၢ်ဂ့ၤ, ဟ့ၣ်လီၤစ့ၢ်ကီးအသးလၢသးစၢ် ဒ်ကရၢခိၣ်တဂၤအသိးမ့ၢ်ဂ့ၤ, ကစၢ်သးဘိယွၤဧၢ, ဆိၣ်ဂ့ၤအီၤသူဘၣ်ဒံးအီၤလၢနဘီမုၢ်တၢ်သးခုကစီၣ် ဒ်တၢ်သ့လၢအိၣ်ဒီးအီၤအသိးန့ၣ်တက့ၢ်. ကတီၢ်ဒီးနၣ်ရံၣ်ခဲအံၤဒုဒီးအဝဲဒီးအိၣ်လၢတၢ်ဖံးလိမၤဒိးအကတီၢ်ဒံးလီၤ. ဆိၣ်ဂ့ၤဘၣ်အီၤ မုၢ်တနံၤကမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢပှၤအစိၤဒီးအဆၢကတီၢ် ဒီးကမ့ၢ်စ့ၢ်ကီးပှၤဖျိစိကသ့န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ပှၤလၢဘၣ်ထွဲဒီးအီၤ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ် ပပုၢ်ဒ့မုၣ် ဖီနဲၣ်ဖျါစ့စ့ၢ်ကီး တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ် 18 ဝီန့ၣ်လီၤ. အဝဲအံၤမ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. ဖဲလၢအပူၤကွံာ် အဝဲနီၢ်ကစၢ်ဒၣ်ဝဲစ့ၢ်ကီးဘၣ်အိၣ်လၢတၢ်ကွဲးတၢ်ကါအဒိၣ်အမုၢ်အပူၤလီၤ. သနာ်က့ဒီး ဒ်ပနၢ်ဟူဘၣ်တ့ၢ်တဘျီဘၣ်တဘျီ မိၢ်ပၢ်သ့ၣ်တဖၣ်တၢ်အုၣ်အသးလီၤ. လၢတၢ်ကီတၢ်ခဲအပူၤဒၣ်လဲာ် ကစၢ်ယွၤအိၣ်ဒီးအီၤတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤပှဲၤထီၣ် 18 ဝီလံ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒ်ပုၢ်ဒ့မုၣ်ဖီနဲၣ်ဖျါစ့ ဒ်မ့ၢ်ပှၤမၤလိတၢ်ဖိတဂၤအသိး အဝဲနီၢ်ကစၢ်ဒၣ်ဝဲစ့ၢ်ကီး အိၣ်ကတဲာ်ကတီၤဃာ်အသး လၢကနုာ်လီၤမၤလိတၢ်လၢကစၢ်ယွၤကလုၢ်ကထါစီဆှံကၠိလီၤ. ဘၣ်ဆၣ်သနာ်က့ဒီးကစၢ်သးဘိယွၤဧၢ, တၢ်ခွဲးတၢ်ယာ်လၢအဂီၢ် ပဆိၣ်ဂ့ၤဒီးပဆၢဂ့ၤဘၣ်စ့ၢ်ကီးဒံးအီၤ, အဝဲနီၢ်ကစၢ်ဒၣ်ဝဲ လၢတၢ်ဖံးလိမၤဒိးအပူၤမ့ၢ်ဂ့ၤ, ဒီးဒ်န့ၣ်အသိးတၢ်လၢကထီၣ်ဝဲခဲလၢာ်စ့ၢ်ကီး, ကစၢ်သးဘိယွၤကအိၣ်ဃုာ်ဒီးနၤတၢ်ဆိၣ်ဂ့ၤကျဲလၢအဝဲအဂီၢ်ကသ့န့ၣ် မၤစၢၤဘၣ်တက့ၢ်. ပှၤလၢဘၣ်ထွဲဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် ခဲလၢာ်မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤလီၤ. ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပဖိဒိၣ်ခွါခဲနံၣ်ဖိနီၢ်ကစၢ်ဒၣ်ဝဲ, တနံၤညါအံၤစ့ၢ်ကီး ချုးနံၣ်နံၣ်အိၣ်ဖျဲၣ်ဆၢက့ၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိတၢ်ဘျုးလီၤ. လၢတၢ်ဖံးလိမၤဒိးအပူၤ ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးမိၢ်ပၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲးကသ့န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပကွၢ်ကဒါက့ၤ လၢပခိၣ်ပဃၢၤဝီၤဝး အိၣ်ဝဲဒၣ်အါမးတကးဒံးဘၣ်လၢပဘၢၣ်ကဝီၤပူၤဒၣ်လဲာ် ပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါ ပှၤဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ပမ့ၢ်ယၢၤထီၣ်အီၤဒုဒီးတမ့ၢ်လၢကလၢာ်ဘၣ်သနာ်က့ဒီးကစၢ်ယွၤဧၢ, ပသ့ၣ်ညါလီၤ နမ့ၢ်ယွၤလၢအထံၣ်တၢ်တုၤကွၢ်တၢ်ဖျါခဲလၢာ်လီၤ. ဆိၣ်ဂ့ၤပှၤလၢအဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် စးထီၣ်လၢအဒိၣ်ဒီးပၢၢ်လၢအဆံး အဒိၣ်ကတၢၢ်ဆၢကတီၢ်ခဲအံၤဒၣ်လဲာ် ခီဖျိလၢ တၢ်စူၤအဆၢကတီၢ်အဃိသတးဒီး ဖိဒံဖိသၣ်အါဂၤဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ဘၣ်တမုာ်လိၤကိၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးအဒိၣ်ကတၢၢ် သးကညီၤအီၤဒီးမၤဘျါဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပထံပကီၢ်တဘ့ၣ်ညါအံၤန့ၣ်တက့ၢ်. ပကွၢ်ကဒါက့ၤတၢ်မၤအသး ပနၢ်ဟူ လၢ ဒ်ပခိၣ်ပနၢ်သ့ၣ်တဖၣ်ပာ်ဖျါထီၣ်ဝဲ, ဒီးဒ်န့ၣ်အသိးပှၤကူၣ်ဘၣ်ကူၣ်သ့သ့ၣ်တဖၣ် တၢ်ထိၣ်တၢ်ဒိးအိၣ်ဝဲအသိးလၢထံကဒိၣ်ဒံးလီၤ. သနာ်က့ဒီးကစၢ်ယွၤဧၢ, ထံဒိၣ်ဒုဒီးပဘၣ်ယိၣ်တၢ်, သနာ်က့ဒီးဒ်နကလုၢ်ကထါစံးဘၣ်ပှၤလီၤ, ပဘၣ်ယိၣ်တၢ် ပမၤတသ့ဘၣ်, ပထုးထီၣ်ပယုၢ်တပျၢ်တသ့ဘၣ်, သ့ဒၣ်တမံၤလၢပကဆှၢထီၣ်လိာ်သကိးပကစီၣ်ဆိနအိၣ်, ဒီးနကဆိၣ်ဂ့ၤသးကညီၤဘၣ်ဒံးပှၤ, ဒီးမ့ၢ်သ့ဒီးဒုးပူၤဖျဲးစ့ၢ်ကီးပှၤဒီးတၢ်ကီတၢ်ခဲတဘျီညါအံၤလၢကဟဲဘၣ်ပှၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပထံပကီၢ်တဘ့ၣ်ညါအံၤ တၢ်အိၣ်သးတၢ်မၤအသးနသ့ၣ်ညါန့ၣ်လီၤ. ဆိၣ်ဂ့ၤဘၣ်ပထံပကီၢ်ခိၣ်နၢ်သ့ၣ်တဖၣ်လၢပၢထံအီၣ်ကီၢ်သ့ၣ်တဖၣ်စ့ၢ်ကီး, မ်ကမ့ၢ်ပှၤသ့ၣ်တဖၣ်လၢအိၣ်မူဒံးတၢ်ဘၣ်နသးအဒိၣ်ကတၢၢ်, တၢ်လၢကတိၢ်ရဲၣ်ကျဲၤခဲလၢာ်စ့ၢ်ကီး ကစၢ်သးဘိယွၤဧၢ, ဝံသးစူၤ ပၢဘၣ်အဝဲသ့ၣ်တဖၣ်အတၢ်ဆိကမိၣ်တၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ်တက့ၢ်. ကတီၢ်ဒီးနၣ်ရံၣ်ခဲအံၤ ပသ့ၣ်ညါဘၣ်လၢခီဖျိလၢ တၢ်လီၢ်တနီၤတၢ်ဒုးတၢ်ယၤကဲထီၣ်ဝဲဒၣ်အဃိဒီး ထံဖိကီၢ်ဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိးဝဲဒၣ်, တကးဒံးဘၣ်ကဘၣ်လဲၤအိၣ်လၢကုခိၣ်ပှၢ်လၢ်ကျါဒီးမ့ၢ်ဝဲဒၣ်တၢ်စူၤခါအဃိသတးဒီး လၢအဝဲသ့ၣ်အဂီၢ်ဒုဒီးတၢ်ဒီသဒၢဒု ကဆါဝဲဒၣ်လၢအဂီၢ်လီၤ. သနာ်က့ဒီးကစၢ်သးဘိယွၤဧၢ, နမ့ၢ်ယွၤလၢအဒီသဒၢတၢ်သ့အဒိၣ်ကတၢၢ် တၢ်ဒီသဒၢဒီးတၢ်ပူၤဖျဲးအလီၢ်ဒုဒီးမ့ၢ်ဒၣ်နၤလီၤ. အဃိသတးဆိၣ်ဂ့ၤကုဘံၣ်ကယာ်ဘၢဘၣ်ဒံးပဒီပုၢ်ဒီဝဲၢ် လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. တမ့ၢ်ထဲလၢပထံပကီၢ်ဘၣ်, ပကွၢ်ကဒါက့ၤလၢထံဂုၤကီၢ်ဂၤလၢထံဒိၣ်ကီၢ်လဲၢ်ဒၣ်လဲာ် ဖဲလၢအပူၤကွံာ်အဝဲသ့ၣ်တဖၣ်စ့ၢ်ကီး အိၣ်စ့ၢ်ကီးလၢတၢ်ဒုးလိာ်ယၤလိာ်သးအဆၢကတီၢ်လီၤ. သနာ်က့ဒီးကစၢ်သးဘိယွၤဧၢ, တၢ်မၤအသးဒ်လဲၣ်ဒုဒီး ပနၢ်တပၢၢ်ဘၣ်တၢ်ခဲလၢာ်အိၣ်လၢနစုပူၤလီၤ. ဝံသးစူၤပၢပၢဆှၢဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒံး ခဲမုၢ်ဆ့ၣ်ပအိၣ်စ့ၢ်ကီးဒီးပိာ်မုၣ်ကရၢတၢ်ဒုးတၢ်အီၣ် တၢ်ထုကဖၣ်တၢ်ရဲၣ်တၢ်ကျဲၤန့ၣ်လီၤ. ကစၢ်သးဘိယွၤဧၢ, တၢ်ရဲၣ်တၢ်ကျဲၤတဘျီညါအံၤဒုဒီး တချုးဒံးလၢပမၤဒံးအီၤဘၣ်ဒီး ပဃ့သကွံာ်ကညးတၢ်လၢနၤဆိၣ်ဂ့ၤပှၤ ပတၢ်ရဲၣ်တၢ်ကျဲၤတဘျီညါအံၤ သုတမ့ၢ်ကီးတၢ်မၤဝံၤတၢ်မ့ၢ်တဂ့ၤ, မ်ကမ့ၢ်ဒၣ်ဝဲလၢသူၣ်ကံၢ်သးလဲဒီးတၢ်ဆၢန့ၢ်ဘၣ်နၤနီၢ်နီၢ်, ဆိၣ်ဂ့ၤက့ၤပခိၣ်ပနၢ်ကိးဒ်နီၢ်ဂၤဒဲးလၢကဆှၢပှၤလၢနဂီၢ်ထံးမဲာ်ညါမ့ၢ်ဂ့ၤ, ဆိၣ်ဂ့ၤက့ၤပခိၣ်ပနၢ်လၢကဟဲဒီးမၤသကိးတၢ်လၢတၢ်ရဲၣ်တၢ်ကျဲၤတဘျီညါအံၤမ့ၢ်ဂ့ၤ, ဒုးပူၤဖျဲးပှၤဒီးတၢ်ကီတၢ်ခဲတၢ်တြီမၤတံာ်တာ်တၢ်မံဆူၣ်မံခ့, ဒီးဒ်န့ၣ်အသိးဒုးပူၤဖျဲးစ့ၢ်ကီးပှၤဒီးတၢ်သူၣ်ဒံဝဲသးဒံဝီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်ခဲအံၤ ပတၢ်ပာ်ဖှိၣ်ထီၣ်ပသး ပအိၣ်လၢသရိာ်စီဆှံပူၤမ့ၢ်ဂ့ၤ, ပအိၣ်လၢဆဲးကျိးန့ၢ်တီမ့ၢ်ဂ့ၤ, ပမ့ၢ်အိၣ်တၢ်လီၢ်တဂၤတပူၤတဂၤတတီၤဘၣ်ဆၣ်သနာ်က့ ယွၤလၢပဘါအီၤဒုဒီးမ့ၢ်ဒၣ်တဂၤဃီလီၤ. ပတၢ်ဆၢကတီၢ်သ့ၣ်တဖၣ်မ့ၢ်တဒ်သိးနာ်က့ ယွၤလၢပကွၢ်ထီၣ်န့ၣ်မ့ၢ်ဒၣ်တဂၤဃီလီၤ. အဃိသတးဒီးပသ့ၣ်ညါလီၤ တၢ်လၢပလိၣ်ဘၣ် တၢ်လၢပမိၣ်န့ၢ်သးလီသ့ၣ်တဖၣ် တဘျီဘျီဒၣ်လဲာ် ပကတဲပှၤကညီန့ၣ် တမ့ၢ်တၢ်လၢအထီၣ်ဖျဲး, တမ့ၢ်တၢ်လၢအညီဝဲဘၣ်သနာ်က့ဒီး ကစၢ်ယွၤန့ၣ် ထံၣ်တၢ်တုၤကွၢ်တၢ်ဖျါခဲလၢာ်လီၤ. ကမၤလၢပှဲၤစ့ၢ်ကီး ပဝဲကိးဒ်နီၢ်ဂၤဒဲး ပတၢ်လိၣ်ဘၣ်န့ၣ် ပနာ်သပှၢ်ကတၢၢ်လီၤ. ဒ်န့ၣ်အသိးမုၢ်ဟါဒီးကတီၢ်နၣ်ရံၣ်ခဲအံၤ ပအိၣ်စ့ၢ်ကီးဒီး ပခိၣ်ပနၢ်သ့ၣ်တဖၣ် လၢကွၢ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်သ့ၣ်တဖၣ် ဒ်ပတၢ်မ့ၢ်တၢ်အသိးန့ၣ်တက့ၢ်. ပတၢ်အိၣ်မူခါဆူညါ ဒ်သိးပကအိၣ်မူဒ်တၢ်ဘၣ်နသးအဂီၢ် သိၣ်လိနဲၣ်ယုာ်ပှၤ ပျဲနသးမုာ်စီဆှံပၢပှၤတူၢ်လိာ်က့ၤပှၤ ပဃ့သကွံာ်ကညးတၢ်လၢနၤတဘျီညါအံၤ တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. ပဃ့ခီဖျိဖိခွါကစၢ်ယ့ၣ်ၡူးခရံာ်မ့ၢ်လီၤ ပၢ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ, လၢဟံးန့ၢ်ကစၢ်ကလုၢ်ကထါဒီးဘါထုကဖၣ်သကိး, လၢကစၢ်မဲာ်ညါကိးဒံနီၢ်ဂၤဒဲးအလိၤ ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီး, ဃုာ်ဒီးကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ပုၢ်ဒ့မုၣ်သရၣ်မုၣ်ထူထူဖီ ပုၢ်ဒ့မုၣ်သရၣ်မုၣ်ဖီနဲၣ်ဖျါစ့, ပုၢ်ဒ့ခွါ Kennedy, ဃုာ်ဒီးဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်, ဒီးကစၢ်ဖိမုၣ်ခွါလၢတနံၤအံၤမၤသကိးတၢ်ကိးဒံနီၢ်ဂၤဒဲး, ယွၤပှၤမုၣ်လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးထံကီၢ်တဘ့ၣ်အံၤ, ဒီးဒိၣ်ကတၢၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢကမစၢၣ်အိၣ်ဒီးတၢ်ဒုးတၢ်အီၣ် ဂီၤခီတုၤလၢဆံခံနၣ်ရံၣ် ပိာ်မုၣ်ကရၢခိၣ်နၢ်သ့ၣ်တဖၣ်အလိၤ, ဒီးပဝဲတဂၤဘၣ်တဂၤလၢအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲးအလိၤ, တၢ်မူလၢပၢၢ်ဒံးထံကလ့ၢ်ဒံးမ့ၢ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤပှၤမုၣ်ကိးဒံနီၢ်ဂၤဒဲး.